ပကလဲၤကဒီးတၢ်ဆူညါလီၤနီၤ. ကဲ တချုးလၢပ အန့ၣ် လဲၤဒ်ဒီးန့ၣ် ဟးဟ့ၣ်ခီဟ့ၣ်နီၤနီၤ. တချုးလၢပသိၣ်လိဒ်ထါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသုလၢ အခီပညီန့ၣ် ပကဃုက့ၤမ့ၢ်နီၤ, ပကဃုက့ၤ ပတၢ်စံၣ်စိၤတဲစိၤ, ပကဃုက့ၤ ပကဃုသ့ၣ်ညါက့ၤ ပတၢ်စံၣ်စိၤတဲစိၤ, ဒီးအဆိကတၢၢ်န့ၣ် ကဲ ပခီ ပနီၢ်လီၤလံၤ မ့ၢ်ကလၢာ်တလၢာ် လၢာ်ဘၣ်နီၤ. အဝဲန့ၣ်ခါန့ၣ် coffee လီၤ, လဲၤကူအီၤ, ဘၣ်ဆၣ်န့ၣ် အဖျၢၣ်မ့ၢ်ဖျါဒီးဝံၤလၢာ်နီၤ, မၤက လၢယထုးထီၣ်ဒံးခါန့ၣ် အိၣ်တ့ၢ်ဒၣ်စှၤဘ့ၣ်လီၤအဃိန့ၣ်, ကဲပကကွၢ်စၢ်ကွၢ်လၢလံာ်ကဘျံးပၢ် 27, လံာ်ကဘျံးပၢ် 27 ဖဲန့ၣ် လၢအကတၢၢ်နီၤ ပှၤကူၣ်သ့ဃုက့ၤအထံး ပကဖးစၢ်ကိးဂၤဒဲး, ပှၤကူၣ်သ့ဃုက့ၤအထံး, ပာ်ဒိၣ်ပာ်ကဲမိၢ်ပၢ်ဖံး, တၢ်အဲၣ်ထူထံဖျါကပီၤ, ကဲဒိၣ်ကဲထီစိကမီၤ, ထူထံအိၣ်မူနသ့ၣ်ညါ, နတလီၤဘျၢလၢပှၤကျါ, အဝဲကွၢ်က့ၤလၢ ကဘျံးပၢ် 28 လၢအဖီခိၣ်ဖဲန့ၣ်, ကဲ လူၤဃုက့ၤနထူနထံ တချုးလၢမုၢ်လီၤနုာ်ဒံး, နထူနထံမ့ၢ်ဖျါထီၣ်, နကညီဖိကထီၣ်ဖီ, နမ့ၢ်သ့ၣ်ညါက့ၤနထံ, နတလီၤဘျၢနတသံ. အဝဲခါဒ် လိၣ်ဘၣ်ရှဲအခီပညီဘၣ်လဲၣ်, အိၣ်ဖျါရှဲလီၤနီၤ. နမ့ၢ်ဃုက့ၤနထူနထံန့ၣ် နတလီၤဘျၢနတသံဘၣ်, အခီပညီန့ၣ် နတလီၤမၢ်ဘၣ်. နမ့ၢ်ပှၤကညီတကလုာ်အံၤန့ၣ် ပှၤကညီလီၤ. အဃိဒီး ပကမၤလိ ဃုသ့ၣ်ညါက့ၤ, ဃုသ့ၣ်ညါက့ၤ, ကဲ မုၢ်မဆါတနံၤပဘၣ်ဃုသ့ၣ်ညါက့ၤတၢ်လီၤ. အဃိဒီး လံာ် 1 မိၤၡ့ လံာ်စီဆှံပာ်ကိးဂၤဒဲးလီၤနီၤ, ပကဘၣ်ဖးလီၤနီၤ. ကဲ လံာ် 1 မိၤၡ့ အဆၢဒိၣ် 1 အဆၢဖိ 26, 26 တဲဝဲဒ်လဲၣ်. လံာ် 1 မိၤၡ့ ဆၢဒိၣ် 1 27 အီၤန့ၣ်, မ့ၢ်တၢ်ဘျုးဒိၣ်မးနီၤ, မ်ပတ့လီၤပှၤကညီဒ်ပဂီၢ်ဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤနီၤ, လၢပီၣ်လဲၣ်ပူၤ. မ့ၢ် 27 န့ၣ်တဲဒၣ်, ဒီးယွၤတ့လီၤပှၤကညီဒ်အဂီၢ်ဒၣ်ဝဲအသိးလီၤ. အဃိဒီး ယအဲၣ်ဒိးဟ့ၣ်ခီဟ့ၣ်နီၤဒ်အံၤမ့ၢ်နီၤ, ပှၤတနီၤနီၤဒ်တူၢ်လိာ်ကတသ့ဘၣ်. ဘၣ်ဆၣ်သနာ်က့န့ၣ် ပသး သးစီဆှံမ့ၢ်တအိၣ်လီၤန့ၣ် ပသးအမဲာ်ဒ် ပထံၣ်တသ့ဘၣ်, ပနၢ်ပၢၢ်တသ့ဘၣ်. အဃိဒီး အန့ၣ် ပမ့ၢ်ဃုက့ၤ, ပဘၣ်ဃုက့ၤ. အဃိန့ၣ် ဘၣ်မနုၤလၢပထူပထံအံၤလီၤမၢ်လဲၣ် ဟါမၢ်လဲၣ်, ပှၤကညီန့ၣ်ကၢၣ်ကွဲးနီၣ်တၢ်, တၢ်လၢပှၤကညီန့ၣ် ကၢၣ်ကွဲးလံာ်ကွဲးလဲၢ် ကၢၣ်ကွဲးနီၣ်တၢ်. အဃိဒီး ပထူပထံန့ၣ် လီၤမၢ်ကွံာ်ဝဲဒၣ်, ပဘၣ်ပာ်သူၣ်ပာ်သးနီၤ. ကဲ ဘၣ်မနုၤလၢလံာ်စီဆှံသ့ၣ်တဖၣ်န့ၣ်, လံာ်စီဆှံအဂၤရၢန့ၣ် ပှၤကွဲးအီၤ, အိၣ်ဒၣ်ပှၤအမံၤဆိုရင် John, Matthew, Luke, ဒ်န့ၣ်စ့ၢ်, မ့မ့ၢ်လၢပယီၤကျိာ်န့ၣ် မးသဲ, လူၤကၣ်, ဒ်န့ၣ်, မ့မ့ၢ်ပှၤကညီန့ၣ် ဘၣ်မနုၤဘၣ်ထီထီၣ်စီၤဒီးနီၤလဲၣ်. လံာ်စီဆှံန့ၣ် အဃိစၣ်တိတဲဒၣ် ဖြစ်နိုင်တယ်တဲ့. တၢ်ကတဲာ်ကဝး, စီၤအၤဒၣ်နီၢ်အံၤအု အဃိဒီး လံာ်စီဆှံန့ၣ် ဘၣ်မနုၤလၢဘၣ်တၢ်ထီထီၣ်အီၤစီၤဒီးနီၢ်လဲၣ်န့ၣ်, အဝဲအံၤ တၢ်လၢယအဲၣ်ဒိးတဲသုန့ၣ်, တၢ်အဆိကတၢၢ်လၢကစၢ်ယွၤတ့လီၤတၢ်ဒ်ပှၤကညီလီၤ. ပယီၤကိးဝဲဒၣ်လူၤသါန့ၣ် ပှၤကညီ, လံာ်စီဆှံပာ်ဖျါထီၣ်ဝဲလၢလူၤသါန့ၣ် အဝဲပှၤကညီ, ကရင်လူမျိုးန့ၣ် အဝဲပှၤကညီ, ပှၤကညီန့ၣ် အဝဲပှၤဟီၣ်ခိၣ်ဖိမ့ၢ်နီၤ, ပှၤဟီၣ်ခိၣ်ဖိလူၤသါန့ၣ် အဝဲအံၤ လံာ်စီဆှံပာ်ဖျါစ့ၢ်ကီး ပှၤကညီ, ဒီးပဝဲကရင်လူမျိုးနီၤ, ပှၤကညီအကလုာ်န့ၣ် လံာ်စီဆှံစ့ၢ်ကီး ပာ်ဖျါထီၣ်ဝဲဒၣ်ပှၤကညီန့ၣ်လီၤ. ပယီၤကိးစ့ၢ်ကီး ကရင်လူမျိုးန့ၣ် ပှၤကညီ, ပကိးဒၣ်ပှၤကညီလီၤ. အဃိဒီး ပကကွၢ်က့ၤ ဘၣ်မနုၤလၢပှၤဘၣ်ကွဲးလံာ်စီဆှံဒ်အံၤလဲၣ်. အဝဲအံၤတမ့ၢ်လၢအဝဲကွဲးဒၣ်တၢ်ဘၣ်နီၤ, မ့ၢ်လၢယွၤအသးစီဆှံ, သးစီဆှံမၢအကွဲးအဃိန့ၣ် အဝဲကွဲးဝဲလီၤ. အဝဲနမ့ၢ်တကွဲးဒ်န့ၣ် နဖးအီၤတလိၣ်ဘၣ်. သးစီဆှံဒုးနဲၣ်အီၤအဃိနီၤ အဝဲကွဲးဝဲ. အဃိဒီး ပကကွၢ်လၢသရၣ်ထူလါအ့အထုးထီၣ်ဝဲဒၣ်လံာ်ပၢ်ယွၤဖဲန့ၣ်, အဝဲကထုးထီၣ်ဝဲလံာ်ပၢ်ယွၤတဘ့ၣ်န့ၣ် တံာ်တာ်ဝဲဒၣ်အနံၣ် 20 တဲဒၣ်, ပှၤလၢအမၤစၢၤအီၤန့ၣ် သရၣ်ထွ့မီၣ်ကၠဲၣ် ဒီးသရၣ်ဖိလ့တ့သ့ၣ်တဖၣ်န့ၣ်လီၤ. ဒီးတဲဒၣ် လၢဟီၣ်ခိၣ်ကဲထီၣ်လၢသီ ယွၤတ့လီၤဆိပှၤကညီ န့ၣ်တဧါ. လၢဟီၣ်ခိၣ်ကဲထီၣ်လၢညါ ယွၤတ့လီၤဝဲပှၤခံဂၤ, ယွၤတ့လီၤဆိပှၤကညီ ယူၤဝဲအမံၤနီၢ်ဒီးစီ, ယွၤတ့လီၤဆိပှၤခံဂၤ ယူၤဝဲအမံၤနီၢ်ဒီးယၤ. ပှၤခံဂၤယွၤတ့လီၤဝဲ နီၢ်အံၤအုဒီးစီသနဲ, ပှၤခံဂၤယွၤတ့လီၤမး နီၢ်အံၤအုဒီးစီတဂၤ. အဝဲအံၤလၢထါ, တၢ်လၢထါအံၤန့ၣ် အိၣ်ပာ်စၢၤလၢပျၢၤလံၤလံၤလီၤ. လၢတချုးလၢပှၤဟးထီၣ်လၢကီၢ်ဘၤဘူလိၣ်, ပှၤကညီဟးထီၣ် တချုးလၢဟးထီၣ်လၢဘၤဘူလိၣ်န့ၣ် အဝဲအံၤ ထါဒ်န့ၣ် အဝဲသ့ၣ်မၤပာ်ဝဲစ့ၢ်, အုၣ်အုၣ်ကမဲာ်ဝဲဒၣ်ထါသ့ၣ်တဖၣ်, ဒီးတဲဒၣ်, နမ့ၢ်ကွၢ်လၢလံာ်န့ၣ် တဲဒၣ် မုၢ်ဟါလီၤခီပီၣ်လဲၣ်ဂီၤ, သ့ၣ်နီၣ်ဖီစီမဲာ်ထံလီၤ. အဃိန့ၣ် လၢခီပီၣ်လဲၣ်ဂီၤတက့ၢ်လီၤ. လၢအဟးထီၣ်လၢကီၢ်အဲၤကူပတူးပူၤ, ခီပီၣ်လဲၣ်ဂီၤက့ၢ်န့ၣ် ထါဒ်န့ၣ်အိၣ်ပာ်စၢၤလၢန့ၣ်လံ. အဃိဒီး ပထါဒ်အံၤန့ၣ် ပာ်ဖျါထီၣ်ဝဲဒၣ် မ့ၢ်ကလၢဟီၣ်ခိၣ်ကဲထီၣ်လၢသီ ယွၤတ့လီၤဆိပှၤကညီ, လၢဟီၣ်ခိၣ်ကဲထီၣ်လၢညါ ယွၤတ့လီၤဝဲပှၤခံဂၤ, အဝဲအံၤ ယွၤတ့လီၤဆိပှၤကညီ ယူၤဝဲအမံၤနီၢ်ဒီးစီ, ယွၤတ့လီၤဆိပှၤခံဂၤ ယူၤဝဲအမံၤနီၢ်ဒီးယၤ, စီၤဒီးနီၢ်န့ၣ် အဝဲအိၣ်ပာ်စၢၤလၢပျၢၤလံၤလံၤလီၤ. ပှၤခံဂၤယွၤတ့လီၤဝဲ နီၢ်အံၤအုဒီးစီသနဲ, ပှၤခံဂၤယွၤတ့လီၤမး နီၢ်အံၤအုဒီးစီတဂၤ. ကဲ ကဲ ပကအိးထီၣ်လံာ်စီဆှံ လံာ်ယိၤဟၣ်အဆၢဒိၣ် 3 အဆၢဖိ 13, 14, ပကဖး ပကမၤလိကယီကယီ ယတၢ်အိၣ်တနၣ်ရံၣ်တခီန့ၣ်, မ့ၢ်က တနၣ်ရံၣ်တခီ မ့ၢ်တုၤ 2 နၣ်ရံၣ်နာ်က့န့ၣ်လီၤ. ကဲ ယိၤဟၣ်အဆၢဒိၣ် 3 အဆၢဖိ 13, 14 တဲဝဲဒ်လဲၣ်. ဒီးပှၤတလဲၤထီၣ်ဘၣ်ဆူမူခိၣ်နီတဂၤဘၣ်. လဲၤထီၣ်ထဲပှၤလၢအဟဲလီၤလၢမူခိၣ်, ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၤမုၣ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး ပကဖးစဲးထဲန့ၣ်လီၤ. အဝဲအံၤ တဲဒၣ်လၢ ပှၤကညီဖိခွါ, ပှၤကညီဖိခွါန့ၣ် အဲၣ်ဒိးတဲမတၤလဲၣ်. ပှၤကညီဖိခွါ, ပှၤကညီန့ၣ် အဲၣ်ဒိးတဲမတၤလဲၣ်. အဲၣ်ဒိးတဲမတၤ, အဝဲတဲ, လဲၤထီၣ်ထဲလၢအဟဲလီၤလၢမူခိၣ် ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. ပှၤကညီအဖိခွါ, အဖိခွါဒ်ကစၢ်ခရံာ်မ့ၢ်လံ, ပှၤကညီန့ၣ် အဲၣ်ဒိးတဲမတၤ, ကစၢ်ယွၤ. ပှၤကညီဖိခွါအံၤ မ့တမ့ၢ်ဘၣ်လၢအပၢ်မၢလီၤဘၣ်ဒီးတဟဲဘၣ်လၢဟီၣ်ခိၣ်ချၢ, ပှၤကညီဖိခွါအံၤ, ဖိခွါဒ်မ့ၢ်ကစၢ်ခရံာ်န့ၣ်, ပှၤကညီန့ၣ်မတၤလဲၣ်, ကစၢ်ယွၤ. ကစၢ်ယွၤစ့ၢ်ကီး လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤကညီလီၤ. ကဲ လံာ် 1 တံၤမသ့း အဆၢဒိၣ် 2 အဆၢဖိ 5, 6, ပကမၤလိကစၢ်အကလုၢ်ကထါကယီကယီ, ပကနၢ်ပၢၢ်အါထီၣ်အဂီၢ်နီၤ. လံာ် 1 တံၤမသ့း အဆၢဒိၣ် 2 အဆၢဖိ 5, 6, အဂ့ၢ်ဒ်အံၤ, ကဲ, အဂ့ၢ်ဒ်အံၤ, ယွၤအိၣ်ဝဲတဂၤ, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ် မ့ၢ်ပှၤကညီယ့ၣ်ၡူးခရံာ်တဂၤ, လၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤပှၤခဲလၢာ်အဂီၢ်, လၢအကဘၣ်အုၣ်အသးဖဲအမုၢ်အလါဘၣ်န့ၣ်လီၤ. ကဲ, ပှၤအိၣ်ဝဲတဂၤလီၤ, လၢယွၤဒီးပှၤကညီအဘၢၣ်စၢၤန့ၣ် အဝဲဒၣ်မ့ၢ်တၢ်မနုၤလဲၣ်, ပှၤကညီယ့ၣ်ၡူးခရံာ်ကစၢ်. လံာ်စီဆှံပာ်ဖျါထီၣ်ဝဲဒၣ် ကစၢ်ခရံာ်န့ၣ်မ့ၢ်တၢ်မနုၤလဲၣ်, ပှၤကညီ, ပှၤကညီ. ကဲ, သုတူၢ်လိာ်မ့ၢ်သ့ဒီးတူၢ်လိာ်လီၤ, တူၢ်လိာ်မ့ၢ်တသ့အီၤဒီး, ကဲ, စံၣ်ညီၣ်ကွီၢ်အဆၢဒိၣ် 13 အဆၢဖိ 8, 9. စံၣ်ညီၣ်ကွီၢ် 13 အဆၢဖိ 8, 9. ထံၣ်ဧါ, လံာ်စံၣ်ညီၣ်ကွီၢ်အဆၢဒိၣ် 13 အဆၢဖိ 8, 9, ကဲမ့ၢ်ထံၣ်န့ၣ်, ဒီးစီၤမၤနိဃ့ကညးယွၤ, ဒီးစံးဝဲဒၣ်, အိ ယကစၢ်ဧၢ, မ်ယွၤအပှၤကညီလၢနမၢလီၤတဂၤန့ၣ် ဟဲက့ၤကဒီးဆူပအိၣ်, ဒီးပကမၤဖိသၣ်လၢအကအိၣ်ဖျဲၣ်တဂၤဒ်လဲၣ်ဒ်လဲၣ်န့ၣ် သိၣ်လိပှၤတက့ၢ်. ဒီးယွၤကနၣ်စီၤမၤနိအကလုၢ်, ဒီးဖဲပိာ်မုၣ်န့ၣ်ဆ့ၣ်နီၤလၢပျီပူၤဒီး, ယွၤအကလူးဟဲကဒီးဆူအအိၣ်လီၤ. ဒီးအဝၤစီၤမၤနိတအိၣ်ဘၣ်ဒီးအီၤဘၣ်. ကဲ အဝဲအံၤန့ၣ် စီၤမၤနိဃ့ကညးယွၤဒီးစံးဝဲဒၣ်, အိ ယကစၢ်ဧၢ, မ်ယွၤအပှၤကညီ လၢနမၢလီၤတဂၤန့ၣ်, မ်အဟဲက့ၤဆူယအိၣ်တက့ၢ်ဒီး, ယွၤအပှၤကညီန့ၣ် အဲၣ်ဒိးတဲမတၤ, မူခိၣ်ကလူး, ကစၢ်ယွၤပျၢ်လီၤဝဲဒၣ်မူခိၣ်ကလူး, မူခိၣ်ကလူးနာ်က့န့ၣ် ကစၢ်ယွၤ, လံာ်စီဆှံပာ်ဖျါထီၣ်လၢပှၤကညီလီၤ. ကဲ အဆၢဖိ 11, ဒီးစီၤမၤနိဂဲၤဆၢထၢၣ်, ဒီးပိာ်အမါအခံ, ဒီးလဲၤတုၤလၢပှၤကညီန့ၣ်အအိၣ်, ဒီးစံးဘၣ်အီၤ, နမ့ၢ်ပှၤကညီလၢအကတိၤတၢ်ဒီးပိာ်မုၣ်န့ၣ်ဧါ. ဒီးစံးဝဲဒၣ်, ယၤလီၤ. ကဲ မူခိၣ်ကလူးန့ၣ် လံာ်စီဆှံပာ်ဖျါထီၣ်မနုၤလဲၣ်, ပှၤကညီ. ကဲ လူၤသါန့ၣ် ပယီၤကိးဝဲဒၣ်တၢ်မနုၤလဲၣ်, လူၤသါန့ၣ် ပှၤကညီန့ၣ် ကိးပှၤကညီ, ကဲ ကရင်လူမျိုးန့ၣ် ပှၤကညီ. ကဲ ပကမၤလီၤတံၢ်က့ၤနီၤ, ကဲ ပကမၤလီၤတံၢ်က့ၤ ဆူဒီးလံာ်ယိၤဟၣ် ကဲ လံာ်ယိၤဟၣ်အဆၢဒိၣ် 4 အဆၢဖိ 24, လံာ်ယိၤဟၣ်အဆၢဒိၣ် 4 အဆၢဖိ 24. ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်တဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ကစၢ်ယွၤန့ၣ်မ့ၢ်တၢ်မနုၤလဲၣ်, မ့ၢ်သူၣ်မ့ၢ်သးလီၤ. ကစၢ်ယွၤန့ၣ်မ့ၢ်သးလီၤ. ကဲပှၤကညီန့ၣ် ကစၢ်ယွၤတ့လီၤလၢဟီၣ်ခိၣ်နီၤ, ကစၢ်ယွၤတ့လီၤဟီၣ်ခိၣ် ဟီၣ်ခိၣ်လီၤ. ဘၣ်ဆၣ်သနာ်က့ ကစၢ်ယွၤအူသဖိနုာ်ဝဲဒၣ်သးဝဲန့ၣ်, သးဝဲန့ၣ်န့ၣ် ဘၣ်ဃးဒီးကစၢ်ယွၤ, ဒ်သိးဒီးကစၢ်ယွၤ, သးဝဲန့ၣ်န့ၣ် ဘၣ်ဃးဒီးကစၢ်ယွၤအဃိ ဒ်သိးဒီးကစၢ်ယွၤအဃိဒီး လံာ် 1 မိၤၡ့မ့ၢ်ကၢၢ်တဲဒၣ်, တ့လီၤဝဲလၢယွၤအဂီၢ်လီၤ. ယွၤတ့လီၤပှၤကညီ ဒ်အဂီၢ်ဒၣ်ဝဲအသိး, တ့လီၤလၢယွၤအဂီၢ်လီၤ. အဃိဒီး ပှၤကညီ ပှၤကညီတကလုာ်အံၤ ကစၢ်ယွၤတ့လီၤအဆိကတၢၢ်လီၤ. သုမ့ၢ်နာ်ဒီးနာ် မ့ၢ်တနာ်ဒီးယတဲတဘၣ်လၢၤ. အဝဲကစၢ်ယွၤတ့လီၤအဆိကတၢၢ်လီၤ. ကစၢ်ယွၤတ့လီၤအဆိကတၢၢ်အဃိန့ၣ် အဝဲသ့ၣ်န့ၣ် အတၢ်န့ၢ်သါတအိၣ်ဘၣ် လၢတဒိကနၣ်ကစၢ်ယွၤကလုၢ်ကထါအဃိ, အဃိဒီး ပှၤကညီန့ၣ် ကဘၣ်ဒိၣ်စိဒၣ်လၢယွၤအဃိလီၤ. ကဘၣ်မၤယွၤအတၢ်သးခုကစီၣ်အတၢ်ဖံးတၢ်မၤလီၤ. အဃိမ့ၢ်က ပတဲနီၤ, ပဘၣ်ဃုသ့ၣ်ညါက့ၤ, အဃိဒီးဃုသ့ၣ်ညါက့ၤ ပထူပထံၣ်န့ၣ်, ပထူပထံၣ်ဝဲအံၤန့ၣ် မ့ၢ်တၢ်ကါဒိၣ်ကတၢၢ်လီၤ. ပှၤကူၣ်သ့ဃုက့ၤအထံ ပာ်ဒိၣ်ပာ်ကဲမိၢ်ပၢ်ဖံ တၢ်အဲၣ်ထူထံဖျါကပီၤ ကဲဒိၣ်ကဲထီဆိကမိၣ်, ထူထံအိၣ် မူနသ့ၣ်ညါ နတလီၤဘျၢလၢပှၤကျါ, လူၤဃုက့ၤနထူနထံ တချုးလၢနမုၢ်လီၤနုာ်ဒံး, နထူနထံမ့ၢ်ဖျါထီၣ် နကညီဖိကထီၣ်ဖီ, နမ့ၢ်သ့ၣ်ညါက့ၤနထံ, နတလီၤဘျၢနတသံ, အဝဲအံၤ ပဘၣ်ပာ်သူၣ်ပာ်သး, ဒီးယအဲၣ်ဒိးတဲစ့ၢ်ကီးလၢ ပဒီပုၢ်ဒီဝဲၢ် လၢကီၢ်ချၢသ့ၣ်တဖၣ်စ့ၢ်ကီး ဖိလံၤသ့ၣ်တဖၣ်, ဒီးတနီၤနီၤဒ်ကတိၤဂ့ၤ ပှၤကညီတပံာ်တကျါလၢၤဘၣ်, ဒီးဒ်သိးလၢယိၤကီၢ်ဒ်နာ်က့ ကတိၤက့ၤ ကညီကျိာ်တပံာ်တကျါလၢၤ, ကတိၤဂ့ၤထဲယိၤကျိာ်, ဒီးအအိၣ်လၢကီၢ်ပယီၤဒီး အါတက့ၢ်ပကတိၤထဲပယီၤကျိာ်, အအိၣ်လၢ အန့ၣ်ကီၢ်သၢဘ့ၣ်တဘ့ၣ် ကီၢ်အမဲရကၤဒီး ကတိၤထဲကလီၤဝါကျိာ်လီၤဒီး, ပမ့ၢ်တသ့ၣ်ညါက့ၤပထူပထံဒီး, ပထူပထံပကလီၤမၢ်, ပကလီၤဘျၢပကသံ, အဝဲဒၣ်လံာ်စီဆှံပာ်ဖျါထီၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိဒီးအဝဲအံၤ ပဘၣ်ပာ်သူၣ်ပာ်သး လၢပဘၣ်ဃုက့ၤ, ပဘၣ်ဃုက့ၤ ပထူပထံ ပတၢ်မ့ၢ်တၢ်န့ၣ်လီၤ. အဃိဒီးမုၢ်ကယတဲ ယတဲမုၢ်ကအုန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ပှၤကညီန့ၣ် လူသားန့ၣ် ပှၤကိးပှၤကညီ, ကရင်လူမျိုးနာ်က့န့ၣ် ပှၤကညီ, ဒီးလံာ်စီဆှံပာ်ဖျါထီၣ်ဝဲကစၢ်ယွၤနာ်က့န့ၣ် အဝဲတဲဒၣ် ပှၤကညီဖိခွါအံၤ, ပှၤကညီဖိခွါအံၤ မ့တမ့ၢ်လၢအပၢ်မၢလီၤဒီးတဟဲဘၣ်ဆူဟီၣ်ခိၣ်ဘၣ်. ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. အဃိဒီးပှၤကညီဖိခွါအံၤန့ၣ် ပှၤကညီန့ၣ် ကစၢ်ယွၤ လံာ်စီဆှံပာ်ဖျါထီၣ်ဝဲဒၣ် ကစၢ်ယွၤစ့ၢ်ကီး အဝဲပှၤလံာ်စီဆှံပာ်ဖျါလၢပှၤကညီ, ဒီးပှၤဟီၣ်ခိၣ်ဖိပဝဲသ့ၣ်တဖၣ်နာ်က့န့ၣ် ကစၢ်ယွၤပာ်ဖျါ လံာ်စီဆှံပာ်ဖျါပှၤကညီ, ဒီးလံာ် 1 တံၤမသ့းန့ၣ် ကစၢ်ခရံာ်န့ၣ် ပှၤကညီ, ကဲစံၣ်ညီၣ်ကွီၢ် 13:8-9 ဖဲန့ၣ် စီၤမၤနိ အဝဲ ဖဲန့ၣ်လံာ်စီဆှံပာ်ဖျါထီၣ်ဝဲဒၣ် မူခိၣ်ကလူးစ့ၢ်ကီး မ့ၢ်ဝဲဒၣ်ပှၤကညီလီၤ. ကဲပကအိးထီၣ်စးကွၢ်လၢထါစံးထီၣ်ပတြၢၤယူၢ် 82 အဆၢဖိ 6, ထါစံးထီၣ်ပတြၢၤယူၢ် 82 အဆၢဖိ 6 တဲဒၣ်မလဲၣ်. စံးထီၣ်ပတြၢၤ 82 အဆၢဖိ 6, ယစံးတ့ၢ်သုမ့ၢ်ယွၤတဖၣ်, ဒီးသုမ့ၢ်တၢ်ထီကတၢၢ်တဂၤအဖိခဲလၢာ်လီၤ. အဃိပဝဲသ့ၣ်တဖၣ်ပမ့ၢ်တၢ်မနုၤလဲၣ်? ယွၤ, ကစၢ်ယွၤတ့လီၤပှၤ အူသဖိနုာ်ဝဲဒၣ်သးဝဲန့ၣ်, သးဝဲန့ၣ်န့ၣ် ဘၣ်ဃးဒီးကစၢ်ယွၤ. အဃိဒီး ပကဲထီၣ် ပမ့ၢ်ယွၤ, ဒီးပမ့ၢ်တၢ်ထီကတၢၢ်အဖိခွါ ကဲ, သရၣ်ဒိၣ်အဲၣ်လီၤလၢအဖိမုၣ်န့ၣ် အဝဲ အပၢ်သရၣ်ဒိၣ်န့ၣ်, ဒီးအဝဲ, အဃိဒီး အဝဲအပၢ်သရၣ်ဝဲန့ၣ်န့ၣ် ပှၤကညီလီၤန့ၣ်, အဃိဒီးအက့ၢ်အဂီၤဒ်ပှၤကညီအသိး, အဃိဒီးပဝဲနာ်က့န့ၣ် ပမ့ၢ် ကစၢ်ယွၤတ့လီၤပှၤအဃိဒီး ပမ့ၢ်ပှၤကညီ, ပမ့ၢ်ယွၤ တၢ်ထီကတၢၢ်အဖိခွါအဃိဒီး ဘၣ်ဆၣ်သနာ်က့န့ၣ် တၢ်လၢ ပှၤဟီၣ်ခိၣ်ဖိန့ၣ် ပှၤကညီန့ၣ် တဒ်သိးဒီးကစၢ်ယွၤခဲလၢာ်ဘၣ်, တမ့ၢ်ယွၤအဖိခွါခဲလၢာ်ဘၣ်. ကဲ ပကအိးထီၣ်ကွၢ်ကဒီးအသီတခါ, လံာ် 1 မိၤၡ့အဆၢဒိၣ် 6 ကဲ သးဖးစၢ် 1 မိၤၡ့အဆၢဒိၣ် 6 အဆၢဖိ 1 ဒီး 3 တုၤလၢ 3. ဒီးဖိမုၣ်တဖၣ်အိၣ်ဖျဲၣ်လၢအဂီၢ်ဒီး, ယွၤအဖိခွါတဖၣ်ထံၣ်ဝဲ ပှၤကညီဖိမုၣ်မ့ၢ်အဂ့ၤလီၤ. ဒီးဟံးန့ၢ်အမါဖဲဒၣ်သးကွံအီၤတဖၣ်န့ၣ်လီၤ. ဒီးယွၤစံးဝဲဒၣ်, ယသးတဂ့ၢ်လိာ်ဘှီလိာ်ပှၤကညီလီၤထူလီၤယိာ်ဘၣ်. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်ညၣ်စ့ၢ်ကီးလီၤ. န့ၣ်လံန့ၣ်, ထဲန့ၣ်လီၤ. ကဲ, ဒီးတၢ်မၤအသးတုၤပှၤကညီအါထီၣ်သီလၢဟီၣ်ခိၣ်ချၢ, ဒီးဖိမုၣ်တဖၣ်အိၣ်ဖျဲၣ်လၢအဂီၢ်ဒီး, ယွၤအဖိခွါတဖၣ်ထံၣ်ဘၣ်ဝဲ လၢပှၤကညီဖိမုၣ်မ့ၢ်အဂ့ၤလီၤ. ဒီးဟံးန့ၢ်အမါဖဲဒၣ်အသးကွံအီၤတဖၣ်န့ၣ်လီၤ. ကဲ အဝဲန့ၣ်အီၤ ပကသ့ၣ်ညါဒ်လဲၣ်, ပကနၢ်ပၢၢ်ဒ်လဲၣ်. ပှၤကညီဖိမုၣ်ယွၤအဖိဖဲန့ၣ် ပာ်ဖျါထီၣ်ဝဲမး. အဃိန့ၣ် ပှၤကညီခဲလၢာ်န့ၣ်, ပှၤဟီၣ်ခိၣ်ဖိခဲလၢာ် မ့ၢ်ယွၤအဖိဧါ, မ့ၢ်ကစၢ်ယွၤအဖိခဲလၢာ်ဧါ. တမ့ၢ်ယွၤအဖိခဲလၢာ်ဘၣ်. တမ့ၢ်ယွၤအဖိခဲလၢာ်ဘၣ်. ကဲ ပကမၤလီၤတံၢ်က့ၤတစဲးနီၤ. ပှၤကညီခဲလၢာ်န့ၣ် တမ့ၢ်ယွၤအဖိခဲလၢာ်ဘၣ်. အဝဲအံၤ တၢ်မၤအသးပှၤကညီအါထီၣ်သီလၢဟီၣ်ခိၣ်ချၢ, ဖိမုၣ်တဖၣ်အိၣ်ဖျဲၣ်လၢအဂီၢ်, ယွၤအဖိခွါတဖၣ် ထံၣ်ဘၣ်ဝဲလၢပှၤကညီဖိမုၣ်မ့ၢ်အဂ့ၤလီၤ. ဒီးဟံးန့ၢ်အမါဖဲဒၣ်အသးကွံအီၤန့ၣ်လီၤ. အဝဲအံၤန့ၣ် ကဲ ပကကွၢ်အံၤ လၢလံာ်စီဆှံအပူၤလီၤ. အန့ၣ် လံာ်ယိၤဟၣ်အဆၢဒိၣ် 1 အဆၢဖိ 12, လံာ်ယိၤဟၣ်အဆၢဒိၣ် 1 အဆၢဖိ 12. ကဲဖး. ယိၤဟၣ်အဆၢဒိၣ် 1 ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိလီၤ. အဃိဒီး ပှၤကညီခဲလၢာ်, ပှၤကညီခဲလၢာ်န့ၣ် မ့ၢ်ယွၤအဖိဧါ. တမ့ၢ်ဘၣ်. ပှၤလၢအစူၢ်က့ၤနာ်က့ၤယွၤမး, ပှၤလၢအတူၢ်လိာ်ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်မး, မ့ၢ်တူၢ်လိာ်ဝဲမး အဝဲမ့ၢ်ယွၤအဖိလီၤ. ကဲ ကလၤတံ အဆၢဒိၣ် 3 အဆၢဖိ 26. ကလၤတံ အဆၢဒိၣ် 3 အဆၢဖိ 26. အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. အဝဲန့ၣ်လီၤ. သုဝဲခဲလၢာ် သုမ့ၢ်ကစၢ်အဖိခွါန့ၣ်, မ့ၢ်လၢသုနာ်ကစၢ်ယ့ၣ်ၡူးခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ်, သုမ့ၢ်ယွၤအဖိလီၤ. ကဲ လံာ်မးသဲအဆၢဒိၣ် 5 အဆၢဖိ 9 ပရူးအလိၣ်ဘၣ်လၢ်သ့ၣ်, လံာ်မးသဲအဆၢဒိၣ် 5 အဆၢဖိ 9 တဲဒ်လဲၣ်. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ပှၤကညီခဲလၢာ်တမ့ၢ်ယွၤအဖိဘၣ်. နမၤ နမ့မ့ၢ်ပှၤကညီတဂၤလၢ နမ့ၢ်မၤဃူမၤဖိးတၢ်မး, နမ့ၢ်ဟးထိၣ်အ့ၣ်လိာ်ဆိးက့လိာ်တၢ်န့ၣ် တမ့ၢ်ပှၤကညီကစၢ်ယွၤအဖိဘၣ်. နမ့မ့ၢ်ပှၤတဂၤလၢအမၤဃူမၤဖိးတၢ်မး, ကဘၣ်တၢ်ကိးနၤလၢယွၤအဖိခွါလီၤ. ကဲ လံာ်ရိမ့ၤအဆၢဒိၣ် 8 အဆၢဖိ 14, လံာ်ရိမ့ၤအဆၢဒိၣ် 8 အဆၢဖိ 14 တဲဒၣ်မလဲၣ်. ပမၤလီၤကယီကယီလီၤနီၤ. လံာ်ရိမ့ၤအဆၢဒိၣ် 8 အဆၢဖိ 14. အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. အဃိဒီးတၢ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ပဝဲပှၤကညီဖိသ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, တၢ်မၤတမံၤတမံၤလၢပကမၤန့ၣ် ပဘၣ်ဃ့တၢ်လၢကစၢ်ယွၤ တဘျီဘျီန့ၣ် ကစၢ်ယွၤဒုးနၢ်ပၢၢ်ပှၤ, ပကလဲၤတၢ်လီၤ. တဘျီန့ၣ် ပှၤကွဲးယၤ, ကစၢ်ဧၢ ယဘၣ်မၤဒ်လဲၣ်, ဟံးစုဒုးနၢ်ပၢၢ်ယၤ, သိၣ်လိယၤ, ဒီးတၢ်လၢယမ့ၢ်တကြၢးမၤန့ၣ် ကစၢ်ယွၤတဒုးမၤယၤ, တၢ်လၢယမ့ၢ်တကြၢးလဲၤန့ၣ် ကစၢ်ယွၤတဒုးလဲၤယၤ, တဘျီန့ၣ် တၢ်ဖျီအိၣ်တဖျီ, တၢ်ဖျီတဖျီန့ၣ် အိၣ်ဟဲက့ၤလၢထံဂၤကီၢ်ဂၤ, ကွဲးယၤ, ဒီးကျဲအမုာ်, ဒီးလၢကစၢၢ်ခိၣ်တခါန့ၣ် ကွဲးယၤ, တၢ်သ့ၣ်နီၣ် တဲသရၣ်ဧၢ အတံၤသရၣ် ယကွဲးနၤနီၤ, တၢ်ဆၣ်လီၤသးတနံၤဃီလီၤ. ဒီးအဝဲတဲဒၣ် သးကမၤသးပာ်တၢ်သ့ၣ်နီၣ် ယဘၣ်ဟဲ အဘျီဒီး ဖဲအံၤပၢ်န့ၣ် အန့ၣ် ဖဲစးန့ၣ် ဟဲခံဘ့ၣ်ညါ, တဲအတံၤနီၣ်နဘၣ်ဟဲလီၤ, တၢ်ဖျီ, ဒီးယဲကဲ ယဘါထုကဖၣ်ကစၢ်ဧၢ ယဘၣ်မၤဒ်လဲၣ်. ယမ့ၢ်လဲၤလၢကစၢၢ်ခိၣ်န့ၣ် လံာ်ဒဲးစံး ကျဲနး, လၢဖဲအံၤတပၤန့ၣ် လံာ်ဒဲးစံးကျဲနး, ဒီးသရၣ်တအိၣ်ဘၣ်, တဖျိမုၢ်ဆိကမိၣ်, မ့မ့ၢ်လၢပၢၢ်ထံဘ့လးဖဲတပၤန့ၣ် ကျဲမုာ်, လံာ်ဒဲးကဒိၣ်, သရၣ်သမါကအါ, နကဃုထၢထီၣ်ဖဲလဲၣ်တခါလဲၣ်. ဘျီယဘါထုကဖၣ်, ယဘါထုကဖၣ်မုာ်စ့ၢ်ကီးဘျီ ယလဲၤဆူကစၢၢ်ခိၣ် အဃိဒီးတဘျီဘျီန့ၣ် တၢ်ဆီၣ်သနံးပှၤ တၢ်ခံမံၤမ့ၢ်, တၢ်ခံမံၤန့ၣ် ဆီၣ်သနံးပှၤ ပဘၣ်ပဲာ်ဖးနီၤဖးက့ၤတၢ် တဘျီဘျီန့ၣ် ကဲထီၣ်တၢ်ကီတၢ်ခဲ. အဝဲသ့ၣ်နီၣ် တဲစီၤသီတဂၤ, စီၤသီတဂၤ ပှၤဟဲကွဲးအီၤဒ်န့ၣ်လီၤ. အဟဲကွဲးအီၤဒ်န့ၣ်ဘျီဒီး တဘျီဃီတနၣ်ရံၣ်ဃီတကတီၢ်ဃီစ့ၢ်ဒီး အဝဲသံကွၢ်ဒၣ် နဲနဖီတၢ်မလဲၣ်. အဝဲတဲသးဖီထီၣ်ညါ, အန့ၣ်ဧါ နဖီတၢ်မလဲၣ်, သးဖီဆ့မီၣ်ဟ့. ကဲမ့မ့ၢ်ဒ်န့ၣ် ယမၤတဘၣ်လၢၤဘၣ်ကွၢ်, သုဟဲကိးယၤတနၣ်ရံၣ်ဃီ ဆွဲယၤ, ဖီၣ်သုစ့ဆွဲယၤ, ဆွဲဝဲဒၣ်အဝဲန့ၣ် ယူစၢၤလၢထီၣ်ညါတဖၣ်, ယူစၢၤ ယူစၢၤ ယူစၢၤလီၤ. အန့ၣ်ဖီအီၤဘဲဆံးအထံတဂၤန့ၣ် ယူတန့ၢ်လၢၤ ယူတန့ၢ်အနီတပျုၢ်သ့တဲဒၣ်, ဝဲသးဘဲကး ဆံးကၣ်ယိ သွါလံဟဲကတိၤ, ဘျီထူတကျးဝဲ, တဘျီဘျီန့ၣ် တၢ်မၤအသးဒ်န့ၣ်, ဝဲသးဘဲကး ဆံးကၣ်ယိလီၤ. အဃိဒီးတဘျီဘျီန့ၣ် တၢ် ပကတဲလဲၣ် တၢ်အိၣ်အသးမ့ၢ်နီၤ, အမၤကၢၢ်န့ၣ် ယဲယတကွၢ်လၢအန့ၣ်ဘၣ်, ဘၣ်ဆၣ်ယအၢၣ်လီၤဆိသရၣ်ဒိၣ်အဃိန့ၣ်, ယက့ၤလၢဖဲန့ၣ်မး ပှၤကွဲးယၤလၢကွံဒုခီၣ်, ကွဲးယၤလၢ အန့ၣ်ထံလိၤလိၤလီၤ ယမၤယတဘၣ်လၢၤ, လီၤယဃ့ဝံသးစူၤလီၤ ဖဲယအၢၣ်လီၤဃာ်အဃိန့ၣ်, အဃိဒီး ပှၤခဲလၢာ်န့ၣ် တမ့ၢ်ယွၤအဖိဘၣ်. ပှၤကညီဖိခဲလၢာ်န့ၣ် တမ့ၢ်ယွၤအဖိဘၣ်. ပှၤလၢယွၤအဖိသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအစူၢ်က့ၤနာ်က့ၤကစၢ်ခရံာ်အတူၢ်လိာ် ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ပှၤလၢအမၤဃူမၤဖိးတၢ်, ပှၤလၢအလဲၤတၢ်ဒ်ယွၤအသးစီဆှံဆှၢအီၤအသိးသ့ၣ်တဖၣ်န့ၣ် မ့ၢ်ယွၤအဖိလီၤ. ကဲလံာ်လီၣ်ဖျါ 21 အဆၢဖိ 7, လံာ်လီၣ်ဖျါ 21 အဆၢဖိ 7 အီၤန့ၣ် တဲဒၣ်မလဲၣ်. ပှၤလၢအမၤနၢၤတၢ်န့ၣ် ကန့ၢ်ဘၣ်သါတၢ်တဖၣ်အံၤ, ဒီးယကမ့ၢ်အကစၢ်, ဒီးအဝဲဒၣ်ကမ့ၢ်ယဖိခွါလီၤ. အခီပညီန့ၣ် ကစၢ်ခရံာ်အီၤ လံာ်လူၤကၣ်အဆၢဒိၣ် 21, လံာ်မးသဲ 24 န့ၣ် အဝဲတဲလံ, သုကထံၣ်ဘၣ်တၢ်ဒုးသူဒုးသံ ကီၢ်တဘ့ၣ်ဒီးတဘ့ၣ် ဒုးလီၤယာ်လီၤအသး ပှၤတကလုာ်ဒီးတကလုာ်ထီဒါလီၤအသး, ပှၤတဂၤဒီးတဂၤ နဖးတဆီတဆီ တၢ်ကဟ့ၣ်လီၤနၤ, တၢ်ကမၤသံကွံာ်နၤ, တၢ်မနုၤမနုၤအိၣ်ဝဲတဆီတဆီ ထဲတၢ်ပျံၤတၢ်ဖုးလီၤ. အဝဲန့ၣ် ပှၤလၢအမၤနၢၤတၢ်သ့ၣ်တဖၣ်အံၤန့ၣ် လဲၤခီဖျိမ့ၢ်န့ၢ် မ့ၢ်တဖီၣ်ပၠးသး, မ့ၢ်တီဒီးသးတုၤလၢတၢ်လၢတၢ်ပှဲၤန့ၣ် ပှၤလၢအမၤနၢၤတၢ်သ့ၣ်တဖၣ်အံၤန့ၣ် ကန့ၢ်သါဘၣ်, ကန့ၢ်သါဘၣ် တၢ်မူအထူအယိာ်တကးဘၣ်, ယကမ့ၢ်အကစၢ်ဒီးအဝဲဒၣ်ကမ့ၢ်ယဖိခွါလီၤ. အဝဲအံၤ ပှၤလၢအမၤနၢၤတၢ် ကဲလံာ်လူၤကၣ်အဆၢဒိၣ် 6 အဆၢဖိ 35, 36, ဖးအံၤတဒ့ဘၣ်လီၤ. လံာ်လူၤကၣ်အဆၢဒိၣ် 6 အဆၢဖိ 35, 36. တၢ်ဘျုး, တၢ်ဘျုးဒိၣ်မး, လၢန့ၣ်အမဲာ်ညါအဲၣ်သုဒုၣ်သုဒါတဖၣ်, ဒီးမၤဂ့ၤတၢ်တက့ၢ်. ဒီးသုတမုၢ်လၢ်ဘၣ်လၢသုကဒိးန့ၢ်က့ၤတၢ်နီတမံၤဘၣ်ဒီး ဒုးလိၣ်တၢ်တက့ၢ်. ပမ့ၢ်ဟ့ၣ်လိၣ်တၢ်လီၤ ပမၤ ပမုၢ်လၢ်တၢ်မၤတကးဘၣ်. ဟ့ၣ်, နဘၣ်ဟ့ၣ်ယၤဒ်အအ့ၣ်ဒံး, အတိဒံး, ကဲအတိတကးဘၣ်တုၤလၢ တဘၣ်တဲလၢပဝဲပှၤပတီၢ်မုၢ်ဖိသ့ၣ်တဖၣ်ဒီး သရၣ်သမါလၢအပာ်လီၤငွေတိအိၣ်, တၢ်အိၣ်ဖှိၣ်, တၢ်အိၣ်ဖှိၣ်, တနီၤနီၤဒုးတဲဒၣ်, တမ့ၢ်အီၤအတိဘၣ်န့ၣ် အကတၢၢ်ခဲကဟ့ၣ်အီၤတၢ်မၤဘူၣ်ဖိ, နမ့ၢ်ဟ့ၣ်အီၤကျီၢ် 10 ဒီး ဟ့ၣ်အီၤတၢ်မၤဘူၣ်တကလီၢ်မး, တနီၤနီၤအိၣ်ဒ်န့ၣ်စ့ၢ်နီၤ. အဃိဒီး လံာ်စီဆှံအံၤတဲဒၣ်, လၢန့ၣ်အမဲာ်ညါအဲၣ်သုဒုၣ်သုဒါတဖၣ် ဒီးမၤဂ့ၤတၢ်တက့ၢ်. ဒီးသုတမုၢ်လၢ်ဘၣ်လၢသုကဒိးန့ၢ်က့ၤတၢ်နီတမံၤဘၣ်ဒီးဒုးလိၣ်တၢ်တက့ၢ်. ဒီးသုကန့ၢ်ဘၣ်သုဘျုးဖးဒိၣ်, သုကကဲထီၣ်တၢ်ထီကတၢၢ်အဖိခွါတဖၣ်လီၤ. အဃိဒီး အဝဲအံၤပဘၣ်ပာ်သူၣ်ပာ်သး, တၢ်လၢကစၢ်ခရံာ်န့ၣ် ဟဲန့ၣ်မၤပျီပျၢ်တၢ်ခဲလၢာ်ခဲဆ့လီၤ. စီၤမိၤၡ့အစိၤအဆၢကတီၢ်န့ၣ် ဘၣ်မ့ၢ်အူထီၣ်ခွဲးထီၣ်နမဲာ်ချံတဖျၢၣ် နဘၣ်အူထီၣ်ခွဲးထီၣ် ပှၤမဲာ်ချံတတိာ်, ပှၤမ့ၢ်ထိနမဲမ့ၢ်လီၤဖျုတဘ့ၣ်န့ၣ် နဘၣ်ထိကဒါက့ၤတဘ့ၣ်, မ့မ့ၢ်သးဝဲသးဟဲဘျီန့ၣ် တမ့ၢ်ဒ်န့ၣ်ဘၣ်. ပှၤမ့ၢ်ဒဲနဘီပာ်တပၤန့ၣ် နဘၣ်ဃးန့ၢ်လၢအအိၣ်တ့ၢ်တပၤ, ပှၤမ့ၢ်မၢနလဲၤယီၤတတီၤလဲၣ် နဘၣ်လဲၤခံတီၤလဲၣ်, ပှၤမ့ၢ်ဃ့လၢနဆ့ နဘၣ်ဟ့ၣ်ယီၤလၢနယာ်, အဝဲ ပကတဲဒ်လဲၣ်, အဝဲမၤပျီပျၢ်တၢ်ခဲလၢာ်ခဲဆ့လီၤ. မၤထဲလၢပကဘၣ်အိၣ်ဒီးတၢ်အဲၣ်တၢ်ကွံ ပဘၣ်တူၢ်တၢ်မ့ၢ်နီၤ, ပဘၣ်လဲၤခီဖျိတၢ်မ့ၢ်န့ၢ်မး, တၢ်သ့ၣ်တဖၣ်မ့ၢ်န့ၢ်မး ပကဒိးန့ၢ်ဘၣ် အန့ၣ် တၢ်န့ၢ်သါလီၤ. အဃိဒီး ကဲ ယွၤအဖိခွါဒီးပှၤကညီအဖိခွါန့ၣ် သုခွဲးဘၣ်လံဧါ, ခွဲးဘၣ်လံဧါနီၤ. ပှၤကညီခဲလၢာ်န့ၣ်တမ့ၢ်ယွၤအဖိဘၣ်. ပှၤကညီအခဲလၢာ်န့ၣ် တမ့ၢ်ယွၤအဖိဘၣ်. ဒီးကစၢ်ယွၤအဖိန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်န့ၣ် သုဖးဝံၤလံ သုနဲၣ်ပၢၢ်လံနီၤ. မ့ၢ်ပှၤလၢအမၤဃူမၤဖိးတၢ်, ပှၤလၢအလဲၤတၢ်ဒ်ယွၤတၢ်ဘၣ်အသး, ပှၤလၢဒ်ယွၤသးစီဆှံဆှၢအီၤအသိးတဖၣ်န့ၣ် အဝဲအံၤမ့ၢ်ကစၢ်ယွၤအဖိလီၤ. ဒီးပှၤလၢအစူၢ်က့ၤနာ်က့ၤ ပှၤလၢအတူၢ်လိာ်ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်မး, မ့ၢ်ဝဲဒၣ်ကစၢ်ယွၤအဖိလီၤ. အဝဲအံၤ ကဲ, ယတဲသုလၢ အန့ၣ် ပှၤကညီန့ၣ် ကစၢ်ယွၤတ့လီၤအဆိကတၢၢ် သုတူၢ်လိာ်သ့တသ့. သုတူၢ်လိာ်တသ့. သုသဘီတပီၢ်, ပှၤကညီန့ၣ် လူသားန့ၣ် ပှၤကညီ, ကရင်လူမျိုးန့ၣ် ပှၤကညီ, ကစၢ်ယွၤနာ်က့ လံာ်စီဆှံပာ်ဖျါထီၣ်ပှၤကညီ, ကစၢ်ခရံာ်နာ်က့ ပှၤကညီ, ဒီးမူခိၣ်ကလူးနာ်က့ ပှၤကညီ, တမ့ၢ်လၢနီၢ်ခိဖျါဒံးဘၣ်နီၤ. ပှၤကညီဒ်သိးသိးန့ၣ် အဝဲ ဒ်သိးသိးန့ၣ် နီၢ်သးဝဲအံၤ, နီၢ်သးဝဲအံၤ, အဝဲကစၢ်ယွၤအူသဖိနုာ်သးဝဲအံၤန့ၣ် ဒ်သိးသိးလၢကစၢ်ယွၤလီၤ. အဃိဒီးယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်ယွၤန့ၣ် အဘူၣ်ထီၣ်ဘါထီၣ်လၢ သးဒီးတၢ်မ့ၢ်တၢ်တီလီၤ. အဃိဒီး သးဝဲအံၤန့ၣ် ကစၢ်ခရံာ်တဲဒၣ် ဖီၣ်ကွၢ်ယၤ, ဖီၣ်ကွၢ်ယၤ, တၢ်လၢတၢ်တဃၣ် တၢ်တရဲတခါ တၢ်အကလၤန့ၣ် အဃံတအိၣ်ဘၣ်, တအီၣ်တၢ်ဘၣ်, ပိာ်မုၣ်ပိာ်ခွါတအိၣ်ဘၣ်. အဝဲန့ၣ် တၢ်မ့မ့ၢ်မိၢ်လုၢ်ပၢ်လၢ်အီၤတဲဒၣ်တၢ်ကလၤအီၤ, တၢ်ကလၤဝဲန့ၣ် နီၢ်သးအီၤ, နီၢ်သးလၢပယီၤကိးလၢဝိညာဉ် အဃိဒီး မ့မ့ၢ်လၢဝိညာဉ်န့ၣ် ပယီၤကိးဝဲဒၣ်ဝိညာဉ်ဆိုတော့ ဝိ ဆိုတာ အထူးတဲ့, ညာဉ် ဆိုတာ သိခြင်း, ထူးထူးခြားခြား သိတဲ့အသိက လူအထဲမှာပဲ ရှိတယ်. တၢ်လၢပသ့ၣ်ညါအီၣ်လီၤတံၢ်လီၤဆဲး ဂၤဂၤနၤနၤ, ပသ့ၣ်ညါထူသ့ၣ်ညါယွၤ, ပသ့ၣ်ညါဆၢက့ၤတၢ်ဘျုးန့ၣ် အိၣ်ဒၣ်လၢပှၤကညီအပူၤလီၤ. လၢဆၣ်ဖိကီၢ်ဖိအပူၤတအိၣ်ဘၣ်. ဆၣ်ဖိကီၢ်ဖိအပူၤန့ၣ် ဝိညာဉ်တအိၣ်ဘၣ်. အဝဲသ့ၣ်န့ၣ် သးလၢကစၢ်ယွၤအူသဖိနုာ်တခါန့ၣ်တအိၣ်ဘၣ်. အဃိဒီး အဝဲသ့ၣ်ဆၣ်ဖိကီၢ်ဖိန့ၣ်သံဝံၤဒီးဟါမၢ်လီၤ. ပှၤဖီအီၣ်သ့, ပှၤမၤသ့ဒ်လဲၣ်. မ့မ့ၢ်လၢပှၤကညီအသးတခါအံၤန့ၣ် မ့ၢ်သံနာ်က့နီၢ်ခိအံၤ, နီၢ်သးအံၤသံတသ့ဘၣ်. မုၢ်ကအိၣ်ဝဲတနံၤ အဝဲအံၤကဘၣ်အိၣ်ဖျါထီၣ်လၢ ကစၢ်ခရံာ်အမဲာ်ညါ. အဃိဒီးယကတဲပျးသု အန့ၣ် တၢ်စံၣ်စိၤတဲစိၤ, အဝဲအံၤဃုသ့ၣ်ညါက့ၤ ပတၢ် ပထူးပထံး 2 မိၤၡ့အဆၢဒိၣ် 4 အဆၢဖိ 22, ပကဖး အဝဲဖုၣ်ဖုၣ်ဖိလီၤ. 2 မိၤၡ့အဆၢဒိၣ် 4 အဆၢဖိ 22. ဒီးနဘၣ်စံးဘၣ်ဖၤရိၤ, ယွၤစံးဒ်အံၤ, အံၣ်စရ့လးမ့ၢ်ယဖိခွါ, ယဖိဝဲၢ်ကိလီၤ. ကဲ, 1 မိၤၡ့အဆၢဒိၣ် 9 အဆၢဖိ 18, 19. 1 မိၤၡ့အဆၢဒိၣ် 9 ဆၢဖိ 18. ထဲန့ၣ်ဘၣ်လီၤ. စီၤၡ့ၣ်စီၤဃၣ် စီၤယ့ဖ့းသး, စီၤၡ့ၣ်စီၤဃၣ် စီၤယ့ဖ့းသးသ့ၣ်တဖၣ်န့ၣ်လီၤ. ကဲ, အဝဲအံၤန့ၣ် စီၤၡ့ၣ်စီၤဃၣ် စီၤယ့ဖ့းသးန့ၣ် အဝဲသ့ၣ်အိၣ်တ့ၢ်ဒီးသၢဂၤ, သၢဂၤဒီး အမါအိၣ်တဂၤစ့ၢ်လီၤ. ဒီးအဖိတအိၣ်ဒံးဘၣ်, လံာ်စီဆှံတပာ်ဖျါဒီးအဖိတပာ်ဘၣ်. အဝဲဒီးဟံၣ်ဖိဃီဖိန့ၣ်အိၣ်ဃိးဂၤလီၤ. အဃိဒီး ထံလုၢ်ဘၢတၢ်ဝံၤဘျီန့ၣ် လၢဟီၣ်ခိၣ်ဖီခိၣ်အံၤ ပှၤအိၣ်တ့ၢ်, ပှၤဒီပုၢ်ဝဲၢ်န့ၣ် အိၣ်ပှဲၤဂၤ, အိၣ်တ့ၢ်သၢဂၤလီၤ. အိၣ်တ့ၢ်အဝဲအံၤသၢဂၤလီၤ. ဒီးအမါအိၣ်တဂၤစ့ၢ်လီၤန့ၣ်, အမါအိၣ်တဂၤစ့ၢ်, ဒီးအမိၢ်ပၢ်ခံဂၤပှၤဃိးဂၤလီၤ. အဃိဒီး ပှၤသးပှၢ်တဲတၢ်ဒိ တဲဒၣ်တဘျီန့ၣ် ပှၤဒီပုၢ်ဝဲၢ်အိၣ်သၢဂၤန့ၣ်, ပှၤကညီအဒိၣ်ကတၢၢ်, ပယီၤန့ၣ် ပှၤအခၢၣ်သး, ကိၤလၤဝါန့ၣ် ပှၤအသဒါန့ၣ်, ဒီးဘၣ်တနံၤန့ၣ် အပၢ်ယွၤဒိၣ်သးကက့ၤန့ၣ်တဲဒၣ်, သးကက့ၤဘျီဒီး ဘၢအတၢ်လဲၤဆှၢ, အါ, ပှၤကညီတဲဒၣ် ယလဲၤတချုးဘၣ်, ယလဲၤတချုး ယမၤတချုးဘၣ်, အါ, ပၢ်ဧၢ နမ့ၢ်သးက့ၤ ယဟ့ၣ်လီၤနၤစီကုတဘ့ၣ်, တၢ်လၢညါန့ၣ် မိၢ်ကၤရိၤ, ကစၢၢ်ခိၣ်ပဝဲဝဲထံစီကု, ဟ့ၣ်လီၤစီကုတဘ့ၣ်, လဲၤတုၤလၢပယီၤအိၣ်အီၤတဲဒၣ်, နသးလဲၤဆှၢယၤ ယသးက့ၤ, အါ, လဲၤတချုးဘၣ်, အတၢ်ဟ့ၣ်လီၤနီဝၤတဘ့ၣ်, လဲၤတုၤလၢကိၤလၤဝါအိၣ်လီၤဒီး ကိၤလၤဝါတဲဒၣ် ယတချုးဘၣ်, ပၢ်ဧၢ, နကက့ၤဘၣ်ဆၣ်, ယတချုးဘၣ်, ဘၣ်ဆၣ်နာ်အံၤ ယကပာ်တ့ၢ်တၢ်ဖံးတၢ်မၤ ယကလဲၤဆှၢနၤလီၤ. လီၤဒီးကိၤလၤဝါလဲၤဆှၢ, လဲၤတုၤလၢပီၣ်လဲၣ်ပူၤလီၤန့ၣ် အဝဲတ့ၢ်လီၤဝဲဒၣ်စီကု, လီၤကဲထီၣ်လၢချံ, ဝၤထီၣ်ဝဲဒီးလဲၤတုၤလၢအပၢ်ထံအကီၢ်လီၤန့ၣ်, ဒီးတုၤလၢအပၢ်ထံအကီၢ်လီၤဒီး အပၢ်ဟ့ၣ်လီၤဝဲဒၣ် လံာ်ထူလံာ်စ့လံာ်ပၢ်ယွၤ, တမ့ၢ်သၢဘ့ၣ်ဘၣ်နီၤ, တၢ်လၢ လံာ်ထူလံာ်စ့လံာ်ပၢ်ယွၤန့ၣ် မ့ၢ်အတဘ့ၣ်လီၤ. လံာ်ထူလံာ်စ့လံာ်ပၢ်ယွၤန့ၣ် လံာ်ဝဲအံၤန့ၣ် ကဟ့ၣ်နဝဲၢ်ပှၤကညီနီၤ. မ့မ့ၢ်လံာ်ထီလာ်တဘ့ၣ်အံၤန့ၣ် မ့ၢ်ဝဲဒၣ်နဝဲၢ်ပယီၤ, ကဟ့ၣ်နဝဲၢ်ပယီၤ. မ့မ့ၢ်လံာ်တၢ်ဖံးတဘ့ၣ်န့ၣ် နၤနတၢ်. အဝဲက့ၤလၢကျဲလီၤဒီးဖးဝဲလံာ်တၢ်ဖံးတဘ့ၣ် အခီပညီတအိၣ်ဘၣ်. ဖးဝဲလံာ်ထီလာ်တဘ့ၣ်နာ်က့ တကဲဘျုးကဲဖှိၣ်, ဖးဝဲဒၣ်လံာ်ထူလံာ်စ့လံာ်ပၢ်ယွၤတဘ့ၣ် ဟါ, တၢ်ကူၣ်ဘၣ်ကူၣ်သ့ တၢ်ထူးတၢ်တီၤအိၣ်ပှဲၤအပူၤလီၤ. ဒီးအဝဲခီတလဲဝဲ, ခီတလဲဝဲလီၤဒီး ဟဲက့ၤတုၤလၢအဝဲၢ်အိၣ်တဲဒၣ်, ဝဲၢ်ဧၢ, အအံၤပၢ်ဟ့ၣ်နၤလံာ်, အဝဲပာ်ထီၣ်န့ၣ်လၢလံာ်တၢ်ဖံးတဘ့ၣ်, အတဲ ပာ်တ့ၢ်မီကိၣ်, ပာ်တ့ၢ်လၢသုးခိၣ်စၢၤမီကိၣ်, ခမၤကမၤ ယမ့ၢ်ဟဲက့ၤ ယကဟဲက့ၤစိာ်, ဒီးယပာ်တ့ၢ်နၤဖဲအံၤနီၤ. အဝဲအဝဲၢ်အီၤန့ၣ်မၤတချုးဘၣ် ကျီခုအနီၢ်, ဒ်န့ၣ်အသိးက့ၤဟ့ၣ်ဝဲဒၣ်အဝဲၢ်ပယီၤ လံာ်ထီလာ်တဘ့ၣ်, အဝဲက့ၤစိာ်ဝဲဖးဝဲ, ဖးပသ့ဝဲလံာ်တဘ့ၣ်, အဃိဒီးလံာ်စီဆှံတဲဒၣ်, ပှၤလၢအဖးကစၢ်အကလုၢ်ကထါန့ၣ် ကစၢ်ယွၤဒုးကူၣ်သ့ ပှၤလၢအတမၤလိဘၣ်တၢ်ဘၣ်လီၤ. ပှၤလၢအတမၤလိဘၣ်တၢ် မ့ၢ်ဖးလီၤလံာ်စီဆှံလီၤ. ကစၢ်ယွၤဒုးကူၣ်သ့အီၤ, အဝဲအံၤ လံာ်စီဆှံပာ်ဖျါဝဲနီၤ. အဃိဒီး ကိၤလၤဝါန့ၣ် တဲဒၣ်, ကိၤလၤလဲၤဆှၢယွၤလၢညါ, ကိၤလၤလဲၤဆှၢယွၤလၢသီ, ကိၤလၤဒီးယွၤဒ်သိးသိး, ကိၤလၤလဲၤဆှၢယွၤဆံကိ, ကိၤလၤဒီးယွၤဒ်သိးသိးန့ၣ်တဲဒၣ်. အဃိဒီးမိၢ်ပၢ်ဖံဖုတဲတ့ၢ်ဝဲဒၣ် လံာ်ထီလာ်ပှၤကိးလၢပျၢၤ, လံာ်ထီလာ်ပှၤ, လံာ်ထီလာ်လၢပှၤကိးလီၤ, ယွၤဟ့ၣ်ယုၢ်တလၢာ်ပယီၤ, လံာ်ထီလာ်ပှၤကိးလၢပျၢၤ, ယွၤဟ့ၣ်ယုၢ်ပယီၤတလၢာ်, ယွၤဟ့ၣ်ယုၢ်ပလံာ်တၢ်ဖံး, လံာ်လီၤမၢ်တချုးတၢ်ခံး, ယွၤဟ့ၣ်ယုၢ်ပလံာ်မဲာ်ဝါ, လံာ်လီၤမၢ်တချုးမုၢ်ဟါ, ကိၤလၤလဲၤဆှၢယွၤလၢသီ, ကိၤလၤဒီးယွၤဒ်သိးသိး, ကိၤလၤလဲၤဆှၢယွၤလၢညါ, ကိၤလၤဒီးယွၤဒ်သိးမး, ကိၤလၤဝါယွၤအဖိခွါ, န့ၢ်ဘၣ်ယွၤကလုၢ်ကထါ, မူဒီးဟီၣ်ယွၤအလီၢ်ပၢၢ်, န့ၢ်ဘၣ်သါယွၤဒိၣ်အဃၢၤ, လံာ်ထူလံာ်စ့လံာ်ပၢ်ယွၤ, လံာ်လီၤမၢ်ဖျါလၢကိၤလၤ, အဝဲအံၤအထါအိၣ်ပာ်စၢၤဝဲ အိၣ်တ့ၢ်ဝဲနီၤ. အခီပညီန့ၣ် ပှၤကညီန့ၣ် မၤတချုးဘၣ်. အဃိဒီးမိၢ်ပၢ်ဖံဖုတဲဒၣ်, တုၤမ့ၢ် မၤတချုးအီၤတအိၣ်ဘၣ်, မၤတချုးအီၤတအိၣ်ဘၣ်ဒီး နမၤတၢ်ထဲအံၤ နမၤတချုးဘၣ်, နအီၣ်တအိၣ်ဒံးခါလီၤဒီး နသးမၤလီၤ. အခီပညီန့ၣ် ပဟဲမၤလိကစၢ်အကလုၢ်ကထါမ့ၢ်တချုးန့ၣ် ပနီၢ်သးအတၢ်အီၣ်တအိၣ်. ပဖးကစၢ်ယွၤအကလုၢ်ကထါမ့ၢ်တချုးန့ၣ် ပနီၢ်သးအတၢ်အီၣ်တအိၣ်. ပဟဲဘါယွၤ ပဟဲကနၣ်တၢ်စံၣ်တဲၤတဲလီၤမ့ၢ်တချုးန့ၣ် ပနီၢ်သးအတၢ်အီၣ်တအိၣ်. တုၤမ့ၢ်နမၤတချုးဘျီန့ၣ် နအီၣ်တအိၣ်ဘၣ်. နတၢ်အီၣ် နီၢ်သးတၢ်အီၣ်တအိၣ်ဘၣ်. နနီၢ်သးတၢ်အီၣ်မ့ၢ်တအိၣ်န့ၣ် နဃဲၤလီၤလီၤ. နဃဲၤလီၤ ဃဲၤလီၤ ဃဲၤလီၤ. မနၤက မ့ၢ်တဲပၢ်သ့ၣ်တဖၣ် ပလဲၤထီၣ်တၢ်မၤလိလၢ မှီၣ်ဘံၣ်, သရၣ်ဒိၣ် Doctor အီနညိၣ်သိၣ်လိပှၤ, သးလဲၤလၢ Australia, သးထံၣ်ဝဲဒၣ် ကပလံၤတဂၤ, ပှၤသူဖံးတဂၤ အုၣ်သး, အုၣ်သး အဝဲတဲဒၣ် ထဲဖဲသးတဘျၢဒံးထံအခါန့ၣ် ထွံၣ်ဖးသူအိၣ်လၢသးသးကံၢ်ပူၤတဒုတဲ. ဘၣ်ဆၣ်တုၤမ့ၢ်သးဘျၢထံဝံၤဘျီန့ၣ် ဟဲအါထီၣ်တဒုလၢအမ့ၢ်ထွံၣ်ဖးဝါဒီး ထွံၣ်ခံဒုန့ၣ် အ့ၣ်လိာ်အသးထီဘိလီၤတဲဒၣ်. မ့ၢ်အ့ၣ်လိာ်အသးတဘျီဘၣ်တဘျီန့ၣ် ထွံၣ်ဖးဝါန့ၣ်ဆူဒၣ်ကိးဘျီဒဲး, ယံာ်ထီၣ်ယံာ်ထီၣ်ဘျီန့ၣ် သးသးဘၣ်ဒိ, ယံာ်ထီၣ်ယံာ်ထီၣ်ဘျီန့ၣ် သးအဲၣ်ဒိးလၢထွံၣ်ဖးဝါဒုကနၢၤလီၤ. ဘၣ်ဆၣ်နာ်ထွံၣ်ဖးဝါဒုတနၢၤနီတဘျီ. လၢခံဘျီန့ၣ် သးဆိကမိၣ်က့ၤအီၤ, သးဘၣ်ပာ်လီၤဒိကွံာ်ထွံၣ်ဖးသူအဆၣ်, သးဘၣ်ဒုးအီၣ်ထွံၣ်ဖးဝါအဆၣ်မ့ၢ်အါ, ထွံၣ်ဖးဝါအဂံၢ်ဘါမ့ၢ်ဂ့ၤန့ၣ် ယကအံၣ်သံကွံာ်ဝဲဒၣ်ထွံၣ်ဖးသူလီၤ. ဒီးဖဲန့ၣ်န့ၣ် သးပာ်လီၤဒိကွံာ်ဝဲဒၣ်ထွံၣ်ဖးသူအဆၣ်ဒီး တၢ်လၢသးဆိၣ်လၢညါန့ၣ် သးတဆိၣ်လၢၤဘၣ်. တၢ်လၢသးလီတၢ်န့ၣ် သးတလီတၢ်လၢၤ. တၢ်လၢသးဃုာ်တၢ်န့ၣ် သးတဃုာ်လၢၤဘၣ်. တၢ်လၢသးတၢ်ကျိၣ်တၢ်စ့လၢညါန့ၣ် သးတတၢ်ကျိၣ်တၢ်စ့လၢၤဘၣ်. အခီပညီန့ၣ် သးတမၤလၢၤဘၣ်. ထွံၣ်ဖးသူအတၢ်အီၣ်န့ၣ် သးတဒုးအီၣ်နီတမံၤလၢၤဘၣ်. မ့မ့ၢ်ထွံၣ်ဖးဝါဒုန့ၣ် သးဒုးအီၣ်, သးဖးအါထီၣ်ကစၢ်အကလုၢ်ကထါ, သးထီၣ်မၤလိလံာ်စီဆှံ, အသးဘါထုကဖၣ်, အသးဒုၣ်တၢ်အီၣ်ဘါထုကဖၣ်, သးပာ်စီဆှံသးသး, အယံာ်ထီၣ်ယံာ်ထီၣ်လၢထွံၣ်ဖးဝါဒုန့ၣ် ဘီၣ်ထီၣ်ဘီၣ်ထီၣ်လၢအံၣ်ဝဲဒၣ်ထွံၣ်ဖးသူဒုဆူ ဘျီယံာ်ထီၣ်ယံာ်ထီၣ်အံၣ်ဝဲဒီးထွံၣ်ဖးသူဒုသံကွံာ်, ဒီးလၢအန့ၣ်အိၣ်တ့ၢ်ဒၣ်ထွံၣ်ဖးဝါတဒုလီၤ. အဃိဒီးလၢပတၢ်အိၣ်မူပူၤနီၤ ပသးကံၢ်ပူၤ သးအိၣ်ဒ်န့ၣ်ခံဖျၢၣ် အန့ၣ် တဲဒၣ်စီၤသီတဂၤ, အတကၤမါဟဲစိာ်ဝဲဒၣ် တကွံတသံၣ်, အတၢ်ဘီတကျိလီၤ, ဘီကျိဒီး မံတဂ့ၤ မံတတုၤလီၤန့ၣ်, ဒီးစီၤသီန့ၣ် ပှၤတဟဲဆှၢဆိစ့ၢ်ဒီးတအီၣ်ဘၣ် ဆိဟၢဖၢသးဝံၤန့ၣ်, အဝဲလၢအတကၤမါန့ၣ်တဲဒၣ်, အဝဲအံၤ နမ့ၢ်ပာ်တနၤဒီး ခဲမုၢ်ဆ့ၣ်နအီၣ်ဒီး ဘဲဒိၣ်တစဲး ယၣ်ဘု သကွံဖံးကၠါ, အလီၤအဝဲဟံးဝဲတဖျၢၣ်တဲဒၣ်, ဖုအံၤကောင်းမလား, အုပ်အံၤကောင်းမလား, အီၣ်ဝဲတဖျၢၣ်, အိ စံးဆါဟံးအသီတဖျၢၣ်တဲ ဖုအံၤကောင်းမလား, အုပ်အံၤကောင်းမလား, အဲမၤမၤမၤတကွံတသံၣ်လၢာ်စီ, ထဲလီၤဆိကမိၣ်ဝဲလီၤ, မ့ၢ်သးဘၣ်ဘၢအီၣ်ကဂ့ၤဧါ, သးဘၣ်အုပ်မံအီၣ်ကဂ့ၤဧါ, မၤမၤအီၣ်ဝဲတဖျၢၣ် အီၣ်ဝဲတဖျၢၣ်ဒီးအတၢ်လၢာ်စီ, အဃိဒီး တဘျီပသးအိၣ်ခံဖျၢၣ်နီၤ, ပှၤလၢအသးခံဖျၢၣ်န့ၣ် တဂၢၢ်တကျၢၤဘၣ်, တဂၢၢ်တကျၢၤဘၣ်လၢတၢ်နီတမံၤ, အဃိဒီး မ့ၢ်ကပှၤသူဖံးတဂၤန့ၣ် အဝဲဒ်န့ၣ် အသးခံဖျၢၣ်, အသးလၢအသူတဖျၢၣ် အသးလၢအဝါတဖျၢၣ်, အခီပညီန့ၣ် သးလၢအအဲၣ်ဒိးမၤတၢ်အၢတဖျၢၣ် သးလၢအအဲၣ်ဒိးမၤတၢ်ဂ့ၤတဖျၢၣ်, ပဝဲနာ်က့ဒ်န့ၣ်, တဘျီ ယဲယမါန့ၣ် အဝဲတဲအထီဘိ, နမ့ၢ်ကတိၤတၢ်ဒီးပှၤဂၤမး နမၤစၢ်ပသ့နကလုၢ်, နမ့ၢ်တဲတၢ်ဒီးယၤန့ၣ် နကလုၢ်ဆိၣ်ပသ့, အခီပညီန့ၣ် ပမ့ၢ် ပသးခံဖျၢၣ် ပသးတဖျၢၣ်လီၤ. ဘၣ်ဆၣ်သနာ်က့ ပသးအအၢန့ၣ်, သးအအၢတဖျၢၣ်န့ၣ် တဘျီပမ့ၢ်သူၣ်ဒိၣ်သးဖျိးတၢ်ဘျီဒီး ဟဲပၢၢ်ထီၣ်ဝဲဒၣ်, ဟဲဖျိးထီၣ်, တၢ်တဂ့ၤတဘၣ်သ့ၣ်တဖၣ် ဟဲထွါထီၣ်, အဃိဒီးကဲထီၣ်တၢ်ကီတၢ်ခဲ, အဃိဒီး အဝဲအံၤပဘၣ်ပာ်သူၣ်ပာ်သး, အဃိဒီး ဒ်သိးပမၤကချုး ဒီးပအီၣ်ကအိၣ်အဂီၢ်န့ၣ် ပဘၣ်ဟဲဟံးန့ၢ်သးအတၢ်အီၣ်အါအါလီၤ. ပမၤမ့ၢ်တချုးဒီး လီဝဲပအီၣ်တအိၣ်, နမၤတချုးဒီး နအီၣ်တအိၣ်ဘၣ်. အဝဲပမ့ၢ်ကွၢ်လၢနီၢ်ခိ ပှၤဒီသူၣ်ငဲၢ်က့ခံဂၤ, ပှၤဒီသူၣ်ငဲၢ်က့ခံဂၤန့ၣ် တဲဒၣ် ပကလဲၤကျီသ့ၣ်မုၢ်ဒ့ဧါ, ဒီးအသကိးတဲဒၣ် ပလဲၤမး, ဟးဖဲန့ၣ်ဘျီလဲၤကျီသ့ၣ်မုၢ်ဒ့, အန့ၣ်တဂၤန့ၣ် အဂံၢ်ဘါဂ့ၤ ပလါတီၢ်, ကျီပသ့သ့ၣ်မုၢ်ဒ့, ကျီသ့ၣ်မုၢ်ဒ့ တနၣ်ရံၣ်ခံနၣ်ရံၣ်ဒ်တအိၣ်ဘှံးဘၣ်, အန့ၣ်တဂၤန့ၣ်ဒိၣ်တၢ်ဆံးဆံးလီၤ ဒိၣ်တၢ်ဃဲၤဃဲၤ, ကျီကျီတတီၤတၢ်ဘှံးသး ကတံာ်ဒၣ်တနၣ်ရံၣ်တနၣ်ရံၣ်တခီခံနၣ်ရံၣ်လီၤဒီး တဲတံၤသကိး ပကအိၣ်ဘှံး, ဟါ တၢ်ဘှံးပသး ပကအိၣ်ဘှံး ဖဲန့ၣ်လီၤဒီး အတဲဒၣ် အိၣ်ဘှံးစ့ၢ်ကီးန့ၣ်, အဝဲအိၣ်ဘှံးအီထံချီ, ကစၢ်ဧၢ တၢ်ဘျုးဒိၣ်မးလီၤ. လီၤဒီးအဝဲကျ့အဃဲၣ်, ကျ့အဃဲၣ်ဘျီဒီး အိၣ်ထံချီဖဲန့ၣ် အိၣ်ဘှံးသးတတီၤဝံၤလီၤ ထးကျီကဒီး, ကျီဝဲတတီၤ တဲတံၤသကိးအိၣ်ဘှံး ပကအိၣ်ဘှံး, အဝဲတဲအိၣ်ဘှံးစ့ၢ်ကီး, ဟါ ပှၤဂံၢ်ဘါဂ့ၤတဲဒၣ် ပှၤဝဲဒ် အိၣ်ဘှံးခဲအံၤခဲအံၤဒီး အသ့ၣ်မုၢ်ပူၤကန့ၢ်ဆံးန့ၢ်သးလီၤ. အဃိန့ၣ် သးဘၣ်ကၠိစၢ် သးဘၣ်ကျီ, အသကိးတဂၤန့ၣ် အိၣ်ဘှံးတနၣ်ရံၣ်တဘျီ တနၣ်ရံၣ်တဘျီ အိၣ်ဘှံးထီဘိလီၤ. ဒီးတုၤလၢဟါခီလီၤ ပကက့ၤလီၤ ဖဲန့ၣ်ဟဲက့ၤကွၢ်, ဟါ ပှၤတဂၤဟဲက့ၤကွၢ်လီၤထံၣ်ဝဲဒၣ်သကိး လၢအအိၣ်ဘှံးခဲအံၤခဲအံၤတဂၤ အသ့ၣ်မုၢ်ပူၤ ဒိၣ်န့ၢ်အဝဲအသ့ၣ်မုၢ်ပူၤ, ဟါ လီၤကမၢကမၣ်, ဒီးတံၤသကိးနသ့ၣ်မုၢ် နအိၣ်ဘှံးခဲအံၤခဲအံၤ နသ့ၣ်မုၢ်ပူၤန့ၢ်အါဘၣ်မနုၤလဲၣ်. တံၤသကိးဧၢ, နဲနနာ်လီၤနဂံၢ်နဘါဧါ, နနာ်လီၤနဂံၢ်နဘါဒီး နကျဲးစၢးနကျီတၢ်, နကျီယံာ်ထီၣ်ယံာ်ထီၣ်န့ၣ် နစုန့ၣ်လီၤဘှံးလီၤဘှံး, နကျီတၢ်ယံာ်ထီၣ်ယံာ်ထီၣ်န့ၣ် နဃဲၣ်န့ၣ်လူၤလီၤ. အဃိဒီးတၢ်လၢနကဘၣ်ကျီတဘီန့ၣ် နဘၣ်ကျီအံၤခံဘီ, တၢ်လၢနကျီ နကဘၣ်ကျီခံဘီလီၤန့ၣ် နဘၣ်ကျီအံၤလွံၢ်ဘီ, တၢ်လၢနကဘၣ်ကျီလွံၢ်ဘီလီၤန့ၣ် နဘၣ်ကျီအံၤဃိးဘီ. ယဲန့ၣ် ယကျီတတီဒီးတၢ်ဘှံးသးဒီးယဆ့ၣ်နီၤ ကစၢ်ယွၤအဘျုးလီၤ. ယစံးဘျုးကစၢ်ယွၤ, ယအီထံချီ ကစၢ်ယွၤ ဟ့ၣ်ဆူၣ်ထီၣ်က့ၤယသးအဂံၢ်ဘါ, ဒီးယကျ့ယဃဲၣ်, ယဃဲၣ်လၢအလူၤန့ၣ် ယကျ့အီၤ, ဒီးတၢ်လၢယကဘၣ်ကျီခံဘီသၢဘီလီၤန့ၣ် ယကျီတဘီဒီးတဲာ်, အဃိဒီးယသ့ၣ်မုၢ်န့ၢ်အါန့ၢ်နၤ. ဟါ, ပှၤတဂၤန့ၣ်ပီၢ်ယၢ်လီၤက့ၤသး, အိၣ်အိၣ် မ့ၢ်ဧါ, မ့ၢ်စ့ဃဲၤ, မ့မ့ၢ်ဒ်ဒ်လၢခံဒု ကဘၣ်အိၣ်ဘှံးအိၣ်ဘှံးထီဘိလီၤ. အဃိဒီး ပှၤလၢအတမ့ၢ်ခရံာ်ဖိလီၤ. ပှၤလၢအမ့ၢ်ပှၤစူၢ်က့ၤနာ်က့ၤ အမ့ၢ်ပှၤဘျၢထံဖိလီၤ ဘၣ်ဆၣ်သနာ်က့န့ၣ် အိၣ်ဘှံးနံၤန့ၣ် တသ့ၣ်ညါအိၣ်ဘှံးနံၤ, တပာ်ကဲအိၣ်ဘှံးနံၤ, ဖံးတၢ်မၤတၢ်လၢအိၣ်ဘှံးနံၤ အိၣ်ပီၢ်, ဘၣ်ဆၣ်သနာ်က့န့ၣ် လံာ်စီဆှံတဲဒၣ် တၢ်ကလီကလီ အတၢ်ကလီကလီန့ၣ် မ့ၢ်ဒၣ်တၢ်ကလီကလီ, တၢ်သ့ၣ်တဖၣ်န့ၣ်လဲၤကလီလီၤ. နမ့ၢ်ပှၤခရံာ်ဖိန့ၣ် နတဒ်သိးလၢပှၤအဂၤဘၣ်. နမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် နဘၣ်ဃးဒီးယွၤ. အဃိဒီးဒ်နဘၣ်ဃးဒီးယွၤအသိးန့ၣ် ယွၤကလုၢ်ကထါန့ၣ် နဘၣ်ဒိကနၣ်လီၤ. နမ့ၢ်တဒိကနၣ်ယွၤအကလုၢ်ကထါန့ၣ် ဒ်အတၢ်သိၣ်တၢ်ဘျၢအိၣ်ဝဲအသိးန့ၣ် အဝဲသိၣ်လိနၤလီၤ. အဃိဒီး ယပၢ်န့ၣ် အဝဲဖဲအသးစၢ်ဒံးအခါနီၤ, အဝဲသးဒ်ကအိၣ်လၢ 40, 45 ဖဲန့ၣ်, ယပၢ်န့ၣ် အဝဲသံအခါအိၣ်ဝဲဒၣ် 97 နံၣ်, ဖဲသးကအိၣ် 40, 45, 50 ဖဲန့ၣ်အဆၢကတီၢ်န့ၣ် အဝဲမၤဝဲဒၣ်ညၣ်သူ, မၤဝဲဒၣ်ညၣ်သူဒါလံစ့ ဒီးညၣ်သူန့ၣ်ဂ့ၤမးဂ့ၤလီၤ. ဒီးတြီဝဲဒၣ်ခံတၢ်, တြီဝဲခံတၢ်ဘျီန့ၣ် ဒွးဝဲလၢ အဝဲဒွးဝဲဒၣ်သၢသီန့ၣ် ညၣ်သူန့ၣ်ကဘီလီၤ, မ့ၢ်ဘီန့ၣ် မုၢ်ဃုန့ၣ်ကဘၣ်ဆှီ. ဘၣ်ဆၣ်ကွၢ်ဝဲဘီန့ၣ် အတၢ်န့ၣ် အထီၣ်နါန့ၣ်ဘီ, အခိၣ်ဆၢၣ်န့ၣ်လါ, ဟါတဘၣ်ဒံးဘၣ်. ဘျီမၤဝဲတဘၣ်, ကဆှီဆိဝဲဒီး နမ့ၢ်ဆှီဆိန့ၣ် အယီၤတဂ့ၤဘၣ်. နမ့ၢ်ဆှီအံၤလၢအိၣ်ဘှံးပူၤတသီန့ၣ် အယီၤထီၣ်လါအုၣ်လီၤ. မၤဝဲတဘၣ်လီၤ အဝဲဆှီအိၣ်ဘှံးနံၤ, ဆှီအိၣ်ဘှံးနံၤန့ၣ်ဝဲဒၣ်အကး 70, တကးန့ၣ် 50 သး, အဝဲခံကးန့ၣ်တပီၤလီၤ. အခဲက့ၤညၣ်သူတပီၤန့ၣ် 30000, နဒွးကွၢ်, ညၣ်သူအကး 70 န့ၣ် ကလီၤလၢစ့ဆံးအါလဲၣ်. ဒီးဖဲန့ၣ် အဝဲသၢသီဝံၤန့ၣ် နဘၣ်ဃးတလဲအီၤ, ဒီးအသီသၢသီန့ၣ် နဘၣ်ယိးထီၣ်, နယိးထီၣ်န့ၣ် မုၢ်မံ နမုၢ်မံတဟဲထီၣ်န့ၣ် နယိးထီၣ်ဒီး မ့ၢ်ဘၣ်စီၣ်န့ၣ် အဝဲအမဲာ်ချံဝါ, အဃိဒီးဘၣ်မ့ၢ်အါလၢမုၢ်ဟဲထီၣ် မုၢ်ကသါလီၤ ပစီၤထံသူလီၤဖဲန့ၣ် နဘၣ်ကွၢ်မ့မ့ၢ်လီၤ. ဖဲန့ၣ်နဘၣ်ယိးထီၣ် ဒီးယပၢ်န့ၣ် ထဲဖဲဘူးကယိးထီၣ် ခဲမုၢ်ဆ့ၣ်ကယိးထီၣ်ဝဲလီၤ ညါသူဝဲန့ၣ် မုၢ်ဆါခီအီၣ်မ့ၤအီထံဝံၤ မံဆၢကတီၢ်န့ၣ် ယမိၢ်ကိးပသံအကိာ် စီၤ စီၤ ကိးဝဲဒၣ် တၢ်လၢလံၤဘှံးမ့ၢ်ဟဲန့ၣ် ယဖံယဖုလၢန့ၣ် အဝဲတဲဒၣ် စီၤ စီၤ ခီပညီန့ၣ် စီၤသွါဘၣ်ကွၢ် မ့ၢ်လဲၤကပၤအံၤ အလီၤဘၣ်ပျၢ်လၢဃဲၤ တဲဒၣ် စီၤ စီၤ အခီပညီမ့ၢ်တဟဲတိၢ်တၢ်တဂ့ၤ. ဘၣ်ဆၣ်သနာ်က့ ယမိၢ်ကိးကီၢ်ဒ်အဆၢကတီၢ်န့ၣ် လံၤဘှံးန့ၣ် အူတဖှိၣ်ဝဲဒၣ် ကသံၣ်ကး 70 န့ၣ် ပျီ လၢအဆီဝဲလၢမုၢ်အဂၤနံၤလၢန့ၣ် အတၢ်တဘၣ်နီတမံၤ, ပာ်ထဲလီၤအိၣ်ဘှံးနံၤ ဆီဝဲလၢအိၣ်ဘှံးနံၤတခါ, လီၤယပၢ်န့ၣ်ပီၢ်ယၢ်လီၤအသး, ဝ့ၢ် မ့မ့ၢ်အိၣ်ဘှံးနံၤန့ၣ် ဖိသ့ၣ်လံၤသ့ၣ်ဧၢ, ပာ်သူၣ်ပာ်သးမၤတဂ့ၤလီၤ, မၤတဂ့ၤလီၤ. ယဖိဒိၣ်ခွါတဂၤ, ဖဲပှၤခူၣ်ထူ လၢသဘ့ၣ်ညိအမုၢ်ထီၣ် ဖဲန့ၣ်န့ၣ် အပှၤငါတီၢ်, အငါတီၢ်ဝဲဒၣ် သိတပံာ်ပာ်န့ၣ် ဆံးအါဆံးအါဝဲတီၢ်ဝဲ, တီၢ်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  တုၤလၢတၢ်တနံၤအံၤန့ၣ် အိၣ်ဘှံးနံၤ, အဟဲငါတီၢ်ဝဲဒၣ် အန့ၣ်စဲးအလီၢ်ဖျၢၣ်, အဝဲ ဒ်မၤအ့ၣ်အ့ၣ်တ့ၢ်တ့ၢ်လၢ ဘၣ်ဆၣ်နာ်က့ဒီး လဲၤတီၢ်ဝဲ လဲၤတီၢ်ဝဲဝံၤဟဲက့ၤအီၤဒီး အနွံဒုးအစုဆါ, အဖိမုၣ်န့ၣ် ဆါထီၣ်ဆဲးဆ့ ဘၣ်ဟဲဆှၢတၢ်ဆါဟံၣ်, အလီၤတီၢ်တၢ်န့ၢ်ဝဲဒၣ်ခံကလီၢ်တကလးန့ၣ်, အတၢ်ဟဲဟ့ၣ်က့ၤလၢတၢ်ဆါဟံၣ်ခဲလၢာ်, ဘၣ်က့ၤကလီဒၣ်တၢ်, အဃိတဲဒၣ်တံၤဧၢ, မ့မ့ၢ်အိၣ်ဘှံးနံၤခါမး, ယပျံၤလီၤ. အဃိဒီး တၢ်လၢပတဲ မ့ၢ်ကဲ မၤတချုးအီၣ်တအိၣ်, တုၤမ့ၢ်နမၤတချုးန့ၣ် နအီၣ်တအိၣ်ဘၣ်. အဃိဒီးနဘါယွၤမ့ၢ်တချုးန့ၣ် နနီၢ်သးတၢ်အီၣ်တအိၣ်ဘၣ်. နဖးလံာ်စီဆှံမ့ၢ်တချုး နီၢ်သးတၢ်အီၣ်တအိၣ်ဘၣ်. နမၤလိကစၢ်အကလုၢ်ကထါမ့ၢ်တချုးန့ၣ် နီၢ်သးအတၢ်အီၣ်တအိၣ်ဘၣ်. အဝဲအံၤ ပဘၣ်ပာ်သူၣ်ပာ်သးန့ၣ်လီၤ. အဃိဒီး မ့ၢ်က ပှၤဒီပုၢ်ဝဲၢ်သၢဂၤ, ပှၤဒီပုၢ်ဝဲၢ်သၢဂၤအံၤန့ၣ် အဝဲအံၤ ပှၤကညီန့ၣ် ဖိဝဲၢ်ကိ, အဃိဒီးမ့ၢ်ကလၢလံာ်စီဆှံတဲဒၣ်, ဒီးနဘၣ်စံးဘၣ်ဖၤရိၤ, ယွၤစံးဒ်အံၤ, အံၣ်စရ့လးမ့ၢ်ယဖိခွါ ယဖိဝဲၢ်ကိလီၤ. အဃိဒီးပဝဲပှၤကညီန့ၣ် ပှၤကိးဝဲဒ်လဲၣ်, ဖိဝဲၢ်ကိ, ပမ့ၢ်ဖိဝဲၢ်ကိ, ပသးအုးတၢ်သးအုးအီၤန့ၣ်နီၤ, ပဝဲန့ၣ် ပှၤကိးဝဲလၢဖိဝဲၢ်ကိ, အဃိဒီးဒ်ပမ့ၢ်ဖိဝဲၢ်ကိအဃိန့ၣ် ပဘၣ်ဃးဒီးယွၤ, ဒ်သိးပကကဲဘၣ်ယွၤအဖိအဂီၢ်န့ၣ် မ့ၢ်က လံာ်စီဆှံန့ၣ် ပဖးလံ, ပသုတမ့ၢ်ပှၤကညီအဖိတဂ့ၤ, ပကမ့ၢ်ယွၤအဖိ, ကဲ, ပကမၤလီၤတံၢ်ကဒီးအသီတခါ, ယကွၢ်သုမဲာ်န့ၣ် ဂၤသုတတူၢ်လိာ် ယတၢ်သိၣ်လိဘၣ်ကွၢ်, ယကွၢ်သုတနာ်ယၤဘၣ်. ကဲ, 2 မိၤၡ့အဆၢဒိၣ် 15 အဆၢဖိ 37, 39, 2 မိၤၡ့ ဆၢဒိၣ် 15 ခဲမုၢ်ဆ့ၣ်မး ပကလဲၤဆူထါခါလီၤ. 2 မိၤၡ့ 15, 37, 39, ကဲ, ဖး. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိဒီးစံးဘၣ်အီၤ, လၢအကမၤတၢ်နွံ လၢအကူအသိးအဃၢၤလီၤ. ကဲ ဆ့အနွံန့ၣ် အိၣ်အါလၢမတၤအလိၤလဲၣ်. ပှၤကညီလီၤ. ပှၤကညီအဆ့အနွံန့ၣ် အိၣ်လၢပှၤကညီ, ပှၤကလုာ်ဂၤအဆ့အနွံတအိၣ်ဘၣ်, ကိၣ်လၤဝါအဆ့အနွံတအိၣ်ဘၣ်, အိၣ်ဒၣ်ပှၤကညီလီၤ. ဘၣ်မနုၤလၢဆ့အနွံအဝဲအိၣ်လၢလံာ်စီဆှံအပူၤလီၤ. ယထီၣ်ပၠးသု, ကဲ ပကလဲၤကဒီးအသီတခါ ပကလဲၤကဒီးအသီတခါန့ၣ် 2 ၡမူၤအ့လးအဆၢဒိၣ် 18 အဆၢဖိ 16. 2 ၡမူၤအ့လး 2 ၡမူၤအ့လး 18, 16. 2 ၡမူၤအ့လး, 2 ၡမူၤအ့လး 2 ၡမူၤအ့လး 18, 16 နီၤ. ဒီးကမ့ၢ် 1 ၡမူၤအ့လးဧါ. 2 ၡမူၤအ့လး 18. ဒီး အန့ၣ် 2 ၡမူၤအ့လး 18, 16 န့ၣ်နီၤ. ဒီးစီၤယိၤအၤအူကွဲၤ, ဒီးပှၤဂီၢ်မုၢ်ဟဲက့ၤလၢအလူၤအံၣ်စရ့လးလီၤ. အဂ့ၢ်ဒ်အံၤ, တြီပှၤဂီၢ်မုၢ်, ကဲကွဲၤန့ၣ် အိၣ်လၢမတၤအအိၣ်လဲၣ်. ပှၤကညီလီၤ. ကီၤလၤဝါကွဲၤအိၣ်ဧါ, ပယီၤကွဲၤအိၣ်ဧါ. အဝဲအံၤနီၤ, ကဲ, ဘၣ်ဃးဒီးအအံၤခါန့ၣ် ဘၣ်ဃးဒီးကွဲၤနီၤ. ဒီးစီၤယိၤအၤအူကွဲၤ, ကဲလၢ အဝဲဒုးအိၣ်အိၣ်ပီ, ကဲပကမၤကဒီးအသီတခါန့ၣ် 2 ၡမူၤအ့လး 19, 35. 2 ၡမူၤအ့လး 19, 35. မၤလီၤထဲန့ၣ်လီၤ. ကဲပှၤမၤထါန့ၣ်အိၣ်မတၤလဲၣ်. လၢလၢ ပှၤအန့ၣ် ပှၤမ့ၢ်သံ ပှၤမၤထါ, ပှၤအံၣ်အုၣ်ထါ, ပှၤမ့ၢ်အီၣ်ဃဲၣ်အီၣ်ဘှး ပှၤအံၣ်အုၣ်ထါ, အိၣ်မတၤလဲၣ်. ပှၤကညီလီၤ. ပှၤကညီလီၤ. ပှၤလၢအအံၣ်အုၣ်ထါန့ၣ်အိၣ်ဒၣ်ပှၤကညီလီၤ. ပှၤလၢအသီၣ်ဆ့ကၤအနွံန့ၣ်အိၣ်ဒၣ်ပှၤကညီလီၤ. ပှၤလၢအအူကွဲၤန့ၣ်ပှၤကညီလီၤ. ပှၤလၢအကွဲၤအိၣ်န့ၣ်ပှၤကညီလီၤ. ပှၤကညီအတၢ်လီၤ. ပှၤလၢအမၤထါ, ပှၤပိာ်မုၣ်မၤထါအသိးမ့ၢ်ဂ့ၤ, ပိာ်ခွါမၤထါအသိးမ့ၢ်ဂ့ၤ, ယနၢ်ဟူကဲဒံးဧါ. အခီပညီန့ၣ် တၢ်လၢတၢ်သံမ့ၢ်အိၣ်န့ၣ် အဝဲ ဂုၤပ့ပ့ ဂုၤပ့ပ့န့ၣ် အဝဲသ့ၣ်တရံးဝဲအပိာ်မုၣ်မၤဝဲတခီခီ ပိာ်ခွါမၤတခီခီ, ခီ, အခီပညီန့ၣ် ခီထါန့ၣ်လီၤ. ခီဆၢခီထါ အဝဲန့ၣ် အိၣ်ဒၣ်ပှၤကညီလီၤ. ကဲ, 2 ၡမူၤအ့လး 20, 22 အီၤ. 2 ၡမူၤအ့လး 20, 22. ဒီးပိာ်မုၣ်န့ၣ်လဲၤဝဲဒီးတၢ်ကူၣ်သ့, ဒီးဒဲးတကွံာ် အပျုက့ၣ်အဖိခွါ စီၤၡဖၣ်အခိၣ်, ဒီးကွံာ်လီၤကွံာ်အီၤဆူစီၤယိၤအၤအအိၣ်လီၤ. ဒီးအဝဲဒၣ်အူကွဲၤ, ဒီးဟးထီၣ်ကွံာ်လၢဝ့ၢ် အဝဲအံၤန့ၣ် ယအဲၣ်ဒိးတဲဒၣ်လီၤလၢကွဲၤလီၤ. ကွဲၤခါဒုးအိၣ်အါမးလီၤ. မ့မ့ၢ်လၢလံာ်အအံၤ လံာ်မးသဲအပူၤနာ်က့, မးသဲအဆၢဒိၣ် 6 အဆၢဖိ 2, တုၤလၢနမၤ နမၤဘူၣ်တၢ်န့ၣ် မ်နသုတအူကွဲၤတဂ့ၤ, ဒ်န့ၣ်စ့ၢ် ကဲအဂၤတခါန့ၣ် ကွဲၤဒုးအိၣ်အါမး, ကဲ ထါစံးထီၣ်ပတြၢၤ ယူၢ် 150 ဆၢဖိ 3 ဒီး 6. ထါစံးထီၣ်ပတြၢၤ အယူၢ် 150 ဆၢဖိ 3 ဒီး 6. အဝဲအံၤန့ၣ် တမ့ၢ်ပှၤဂၤအတၢ်ဘၣ်, ပတၢ်လီၤ. စၢၤစရံအမ့ၢ် ကွဲၤအသီၣ်အမ့ၢ် တၢ်စံးထီၣ်ပတြၢၤတနၤသီတုၤ, ဖဲအံၤခါဒုးဘူးကစိာ်ညီ, ဒၢညီလိၤလၢမိၢ်, မိၢ်, အဃိဒီး တၢ်သ့ၣ်တဖၣ်န့ၣ် တၢ်အဆိကတၢၢ်န့ၣ်မ့ၢ်ပှၤကညီအတၢ်, ပှၤကညီအတၢ်ခဲလၢာ်လီၤ. အဃိဒီး ကွဲၤဒီးမိၢ်ဒီးသီတူၢ်သ့ၣ်တဖၣ် တၢ်ခဲလၢာ်န့ၣ် အဝဲပှၤကညီအတၢ်နီၤ. ကဲပကမၤကဒီးအဆၢ ဝံယၡါယၤ ဆၢဒိၣ် 5 ဆၢဖိ 11, ဝံယၡါယၤ ဆၢဒိၣ် 5 ဆၢဖိ 11, မၤလီၤတံၢ်အီၤတစဲးနီၤ. 5 ဆၢဖိ 11, ပှၤလၢအဂဲၤဆၢထၢၣ်လၢမုၢ်ဆ့ၣ်ဂီၤဂီၤ, ဒ်သိးအကလူးအီသံး အိၣ်ဝဲတုၤမုၢ်ဟါတုၤ စပံးထံမၤကိၢ်ထီၣ်အီၤန့ၣ်ဘၣ်အဖှီၣ်လီၤ. ဒီးတနၤတဖီ, ဒီးသီဘူၣ်သီတူၢ်, ဒီးဒၢဧိၤပံဧိၤတြၢ်ဧိၤ, ဒီးစပံးထံစပံးနိန့ၣ် အိၣ်ဝဲလၢအတၢ်ဒုးအီၣ်ဒုးအီအပူၤလီၤ. ဒီးယွၤန့ၣ်တကွၢ်ဆိကမိၣ်ဘၣ်, ဒီးတၢ်လၢအမၤလၢအစုန့ၣ်တထံၣ်ဘၣ်ဝဲ. အဝဲအံၤ အဝဲအံၤန့ၣ် ဘၣ်ဃးဒီး ပှၤလၢအကၠဲးသံးန့ၣ်မတၤလဲၣ်, ပှၤကညီလီၤ. ပှၤကညီန့ၣ် ကၠဲးမၤကၠဲးလီၤ. ဆါဒုးတဆါဝဲဘၣ်. တဘ့ၣ်ညိန့ၣ် ပှၤဆါသံး, ပှၤဆါတၢ်လၢကလုာ်ဂၤ, ပှၤအီသံးအိၣ်ထဲပှၤကညီ မုၢ်ဆ့ၣ်ထီၣ်တဘျီန့ၣ် တုၤလၢသံးစ့ၢ်လီၤ. သုမ့ၢ်ဖးကွၢ်ပှၤကညီလၢအဟဲလီၤစၢၤလၢယိၤကီၢ်, ဒီးယိၤဒုးအီမိၢ်သံကျီသံအီၤန့ၣ် အရာဇဝင်အိၣ်တ့ၢ် ပှၤကညီန့ၣ် ကၠဲးသံး, ကၠဲးစပံးထံ, ဒီးမိၢ်ဒီး တဘျီန့ၣ်အတၢ်ဟုတ်ဘၣ်လံ, တုၤနမဲာ်ဟံးလီၤဒီး ပှၤမၤသံနၤ နတီတဘၣ်လဲၣ်. ကဲ ဝံယၡါယၤ 19 ဆၢဖိ 8, 9. 19, 8, 9. အဝဲအံၤန့ၣ် ပှၤတခွဲးညၣ်အါန့ၣ်မတၤလဲၣ်, ပှၤကညီလီၤ. ဒီးပှၤမၤညၣ်ဖိကသးအုး, ဒီးကယဲၢ်ပှၤလၢအတခွဲးတၢ်လၢထံမိၢ်ပှၢ်အပူၤကဟီၣ်ဝဲ, ဒီးပှၤလၢအဃုပှၢ်လၢထံဖံးခိၣ်န့ၣ် အဂံၢ်အဘါကစၢ်လီၤဝဲလီၤ. ပှၤလၢအဃုပှၢ် ပှၤကညီန့ၣ် လဲၤကွၢ်ကစၢၢ်ခိၣ်ထဲဃုအီၣ်ပှၢ်, တခွဲးအီၣ်ညၣ်, အဝဲအံၤ တၢ်လၢအဘၣ်ဃးနီၤ. ကဲ ဝံယၡါယၤ 25 ဆၢဖိ 7. ဝံယၡါယၤ ဆၢဒိၣ် 25 ဆၢဖိ 7. ဒီးလၢကစၢၢ်အလိၤအံၤ ကမၤဟးဂီၤတၢ်မၤဘၢမဲာ်, တၢ်မၤဘၢမဲာ်လၢအအိၣ်လၢပှၤကိးကလုာ်ဒဲးအဖီခိၣ်, ဒီးထးတဘ့ၣ်လၢအထါထၣ်အသးကဲ ပှၤလၢအထါထၣ်, ထးန့ၣ် မတၤတၢ်အိၣ်လဲၣ်. အိၣ်ဒီးပှၤကညီတၢ်လီၤ. အိၣ်ဒီးပှၤကညီတၢ်လီၤ. ပှၤလၢအထါထၣ်န့ၣ် အိၣ်ဒီးပှၤကညီတၢ်လီၤ. ကဲ ယထောက်ပြသုထဲအံၤ သုတလိၣ်သ့တသ့လဲၣ်. တသီၣ် တသီၣ်. ကဲ အဂၤဒုးအိၣ်အါမးလီၤကွၢ်နီၤ, တၢ်ကအူကွဲၤ ဒၢဂိၢ်မိၢ်ပံ တနၤဒီးကွဲၤ တၢ်သ့ၣ်တဖၣ်ဒုး အိၣ်ဒီးပသ့ၣ်ညါလံနီၤ, ဆ့အနွံ ကွဲၤ ပှၤထါ ပှၤမၤထါ ပိာ်မုၣ်ပိာ်ခွါမၤခီထါ ဒီးပှၤအူကွဲၤ ပှၤအူကွဲၤဒၢဒိ မိၢ်ဒီးဒ့သီတူၢ်, ဒီးဘၣ်ဃးဒီးပှၤအီသံး, ဘၣ်ဃးဒီးပှၤတခွဲတၢ် တခွဲညၣ်ဃုပှာ်, ပှၤထါထၣ် ခဲလၢာ်န့ၣ် အဝဲအိၣ်ပှဲၤလံာ်စီဆှံအပူၤလီၤ. အဝဲအံၤမ့ၢ်ဝဲဒၣ် ဘၣ်ဃးပှၤကညီ, ပှၤကညီန့ၣ် ကစၢ်ယွၤတ့လီၤအဆိကတၢၢ်လီၤ. အဃိဒီးကစၢ်ယွၤယုၢ်အမံၤ စီၤဒီးနီၢ်န့ၣ်, အဝဲအံၤတမ့ၢ်လၢအခဲအံၤမးပှၤထွဲနီၣ်ဘၣ်, အိၣ်ဒၣ်လၢပျၢၤလၢညါလံၤလံၤန့ၣ်လီၤ. အဃိဒီး တၢ်လၢ မ်ကဲသးပၢၤခိၣ်, မ်ကဲသးပၢၤခိၣ်န့ၣ် လၢခံလီၤ ပှၤမ့ၢ်ဆၢလံာ်ပှၤကိးဒၣ်ဖဲလဲၣ်, မ်ခိၣ်, မ်ခိၣ်, တၢ်လၢတၢ်စံၣ်စိၤတဲစိၤရၢန့ၣ် အဝဲ ပှၤကညီန့ၣ် တကြိုက်တၢ်အထီဘၣ်, ကြိုက်လီၤတၢ်အဖုၣ်လီၤ. ကြိုက်လီၤတၢ်အဖုၣ်လီၤ. မ်ကဲသးပၢၤခိၣ်ကရူၢ်ဒီးဝံၤလီၤဒဲး, မ်ခိၣ်, မ်ခိၣ်ကရူၢ်. ဒီးခဲကပမ့ၢ်သံလၢာ်ပဖိပလံၤမ့ၢ်ဟဲလၢလီၢ်ခံ ကမၤမ်ခိၣ် တၢ်ကမ်ခိၣ်မ့ၢ်အခီပညီတၢ်မနုၤလဲၣ်. အန့ၣ် မ်အိၣ်အဃိန့ၣ် ဒ်န့ၣ်ဧါ, အနီၢ်နီၢ်န့ၣ် မ်ကဲသး, မ်ကဲသးလၢညါန့ၣ် ပှၤသးပှၢ်ဟဲသူၣ်လီၤဆီလီၤသဝီဖဲန့ၣ် မ်ကဲသးအမုၢ်အိၣ် လၢချၢၣ်တခိၣ်အလိၤန့ၣ်, မ်ကဲသး ဖဲန့ၣ်အတၢ်ပၢၢ်န့ၣ်, တၢ်ပၢၢ်ထံဝဲဒီး မ်ကဲသးပၢၢ်ခိၣ် ပှၤဆီလီၤသဝီဖဲန့ၣ် အဝဲအံၤ တၢ်စံၣ်စိၤတဲစိၤသ့ၣ်တဖၣ်န့ၣ် တဆီတဆီန့ၣ်လီၤဘျၢသ့. အဃိဒီး တၢ်လၢ တၢ်ဘၤဘ့လး, တၢ်လၢဘၤဘူလိၣ်, ကီၢ်ဘၤဘူလိၣ်န့ၣ် အခီပညီသုသ့ၣ်ညါ, ပှၤတဲဝဲဒၣ် ပှၤကညီန့ၣ်အိၣ်တကလုာ်ဃီလီၤ. အိၣ်တကလုာ်ဃီလီၤဒီး တ့ထီၣ်ဝဲဒၣ်တၢ်ဘၤဘ့လး သးကထီၣ်ဆူကစၢ်ယွၤအအိၣ်လီၤဒီး ကစၢ်ယွၤမၤလီၤပြံလီၤပြါ လီၤဖးဝဲအကလုာ်အကျိာ်, မၤလီၤဖးဝဲအကျိာ်လီၤဒီး အဝဲသ့ၣ် တနၢ်ပၢၢ်လၢအကျိာ်, အန့ၣ်အကတိၤပယီၤ, အန့ၣ်အကတိၤကလီၤဝါ, အန့ၣ်အကတိၤကလီၤသူ, အန့ၣ်အကတိၤတၢ်တဂၤတဝီတဝီ, မ့မ့ၢ်အခိၣ်တဂၤန့ၣ် ပှၤကညီန့ၣ် အတၢ်အကျိာ်တလဲၤဧါ. အဝဲ လဲၤဖံးလဲၤမၤတၢ် အခီပညီန့ၣ် အခီပညီန့ၣ် အဝဲဘၣ်သုးကျဲၤတၢ်န့ၣ်, သုးကျဲၤတၢ်. အဘျီက့ၤထံၣ်လၢပှၤလီၤမုၢ်လီၤဖးလီၤ ပှၤသးပှၢ်အ့ၣ်လိာ်ဆိးက့လိာ်သးဒီး, ဝဲ, သုဘၣ်မလီၤ, ဟါ, သုဘၣ်မလဲၣ်, သုဘၣ်မလီၤ. တၢ်အခီၣ်ထံးန့ၣ် ဘၣ်မလီၤ, ဘၣ်မလီၤ ဘၣ်မလီၤ လီၤကဲထီၣ်လၢဘၤဘူလိၣ်. တၢ်ဂ့ၢ်အီၤန့ၣ် အလဲၤန့ၣ် အလီၤဒီး အဝဲဟဲတဆီတဆီတဆီန့ၣ် India, India န့ၣ် သးကဟဲအိၣ်ဘှံးဖဲန့ၣ် သးကဆီလီၤလီၤ, တဲဒၣ်ကီၢ်အံၣ်ဒံး တဲဒၣ် တၢ်ဝဲန့ၣ်အံၣ်ဒံး ကီၢ်အံၣ်ဒံး အဃိန့ၣ် ပကလဲၤဆူမဲာ်ညါလီၤ. အဝဲဟဲလီၤကဒီးတဆီတဆီ, ဟဲတုၤလီၤလၢ ကီၢ်တဘ့ၣ်အပူၤ ကီၢ်လၢပဟဲယီၢ်လီၤအဆိကတၢၢ် ကီၢ်ပယီၤ, ဒီးအိၣ်ထဲ အန့ၣ် ကစၢၢ်ကလိထံကျိထံကွၢ်လါဟ့ဒိၣ်နီၢ်မး, အဃိဒီးပယုၢ်အမံၤလၢကီၢ်လါ, အခီၣ်ထံးန့ၣ်ကီၢ်လါ, ကီၢ်လၢပဟဲယီၢ်လီၤအဆိကတၢၢ်ကီၢ်လါ ကီၢ်ဃာ်အမံၤဒ်န့ၣ်, နမ့ၢ်ဃုက့ၤ နမ့ၢ်ဃ့ဖးအံၤမ့ၢ်နီၤ, အဝဲကထံၣ်ဘၣ်ဝဲ, ဒီး တဲဒၣ်ဒီး တၢ်လၢပှၤကညီန့ၣ် အဝဲသ့ၣ်တအဲၣ်ဃုက့ၤအထူအထံးဘၣ်. အဲၣ်တၢ်တီတၢ်လိၤ, တၢ်စီတၢ်ဆှံ, ဒီးတၢ်အ့ၣ်လိာ်ဆိးက့လ့ၤတက့ၢ်အဝဲတမၤဃုာ်, တမၤဃုာ်အဃိဒီးအဝဲသ့ၣ်န့ၣ် ဟးဆီၣ်ဖဲးဆီၣ်ဖဲးသး, မၤမၤဘျီန့ၣ် ပှၤအဲၣ်နၢၤအဲၣ်ဃးလၢခံအီၤန့ၣ် ပှၤဖီၣ်အီၤ ပှၤဒုးမၢကဲကုၢ်အီၤ, ဒီးတုၤလၢအဝဲသ့ၣ်ဘၣ်ကဲကုၢ်, ဘၣ်ကဲကုၢ်ဘျီလဲၤလဲၤဃ့ၢ်အိၣ်လၢစ့ၣ်ကပူၤ, လၢစ့ၣ်ကပူၤတၢ်လီၢ်ဖဲန့ၣ်န့ၣ် တဲဒၣ်, အဝဲသ့ၣ်လဲၤဃ့ၢ်အိၣ် ဖဲန့ၣ်အိၣ်ခူသူၣ်ဝဲဖဲန့ၣ်, ဒီးပဖံးအီၣ်မၤအီၣ်တၢ်ဖဲအံၤ, အဝဲတဲဒၣ်, ဝ့ၢ်, ဒုၣ်ဒါမ့ၢ်လိၣ်ဒုး ပစံၣ်တပူၤဘၣ်, တၢ်လီၢ်အံၤ, တၢ်လီၢ်အံၤအံၤဖိလီၤ ပစံၣ်တပူၤဘၣ်ခဲကၢၤ, ပဃ့ၢ်တပူၤခဲကၢၤ, အဝဲသ့ၣ်အတၢ်ကတိၤန့ၣ် အိၣ်တ့ၢ်ထီအခဲအံၤကိးဝဲလၢ စ့ၣ်ကပူၤ, ဒီး ပှၤသးပှၢ်တဲယၤတဆီတဆီ ယဃုသ့ၣ်ညါ ယတဲပျးသုနီၤ, သုကနၣ်မံလိာ်, ကၤလံၤလါ, အန့ၣ် ပီၣ်လဲၣ်ကၤလံၤလါ, တဲဒၣ်လဲၤလုၢ်ထံ, လဲၤလုၢ်ထံဘျီဒီး ကလံၣ်ကလဲထီၣ်အသး, ကၤထီၣ်ကလံၣ်ကလဲထီၣ်အသး, တၢ်လီၢ်ဖဲန့ၣ် ပှၤကိးလၢ ကၤလံၤလါ, အခီန့ၣ် ကၤထီၣ်အီက့ ကလံၣ်ကလဲထီၣ်အသး, တၢ်လီၢ်ဒ်န့ၣ်, ကဲပကကွၢ်က့ၤ အဝဲန့ၣ်အီၤလၢ ပကတဲလၢကစၢ်ခရံာ်တချုးဟဲအိၣ်ဖျဲၣ်ဒံး, ဆိဒီး တမ့ၢ်သုကနၣ်ယၤ, ယတဲနၤ အဃိဒီးကဲပကတဲလၢအံၤ ဖံဖဲစ့, ဖုစီၤဂီၤ, ဖုစီၤဂီၤဒီးနီၢ်ပအိၣ်, ပှၤလၢအဟးထီၣ်လၢကီၢ်ပၤပူၤလိၤ ဟဲတဆီတဆီဆီဟဲတုၤလၢကီၢ်ပယီၤအံၤအပူၤန့ၣ် ဖုစီၤဂီၤဒီးနီၢ်ပအိၣ် ဖုစီၤဂီၤဒီးနီၢ်ပအိၣ်ဟဲတုၤဖဲအံၤပဲာ်ဝံပဲာ်နါလီၤအသး, ဒီးလီၤဖးလီၤအသး, နီၢ်ပအိၣ်န့ၣ်လဲၤဆူလၢခီ, ကဲထီၣ်အံၤလၢပှိၤ, ဖုစီၤဂီၤန့ၣ်အိၣ်တ့ၢ်ဖဲအံၤ, ကဲထီၣ်အံၤလၢစရီ, ကဲစရီ ဒီးပှိၤ, စရီကဲထီၣ်လၢပှိၤ, အန့ၣ်ပှိၤအီၤန့ၣ်မ့ၢ်ဝဲဒၣ်မိၢ်ထံး, စရီန့ၣ်ပၢ်ထံး, ဘၣ်ဆၣ်သနာ်က့အခဲအံၤသုဖးက့ၤ ပယီၤကိးပှၤဒ်လဲၣ်, စကီကယ့ၣ်, ပိကယ့ၣ်, ကဲဆူညါ ကလဲၤဒ်လီၤ, အနီၢ်နီၢ်န့ၣ် စရီကယ့ၣ်, စရီကယ့ၣ်န့ၣ် အဝဲသ့ၣ်လၢ စကီကယ့ၣ်, နလဲၤကီၢ်လဲၢ်ကညီ, ကီၢ်လဲၢ်ပှၤကညီစ့ၢ်ကီးလဲၣ်, အခီပညီဒီး စရီ, ပမ့ၢ်စရီ, ဖုစီၤဂီၤ, ဖုစီၤဂီၤန့ၣ် ကဲထီၣ်အံၤလၢစရီ, ယံာ်ထီၣ်ယံာ်ထီၣ်, အဃိဒီးအခဲအံၤဘၣ်မနုၤလၢကဲထီၣ်လၢ စကီလဲၣ်, အဝဲအံၤပဘၣ်ဃုသ့ၣ်ညါ, အဝဲစရီကယ့ၣ်, မ့မ့ၢ်အနံၤခါန့ၣ် မိၢ်, မိၢ်, မိၢ်ကယ့ၣ်, မိၢ်ကယ့ၣ်ဖဲကသူၣ် ပာ်သွားတာ, မိၢ်ထံ, မိၢ်, အမိၢ်ဖဲက, မိၢ်ကယ့ၣ်, ဘျီကဲထီၣ်လၢပိကယ့ၣ်, အဃိတၢ်ရဲၣ်န့ၣ် ပဘၣ်ဃုက့ၤ ပဘၣ်မၤဘၣ်လီၤဘၣ်စး, ပမ့ၢ်တမၤလီၤဘၣ်စးကလဲၤဒၣ်ဒ်န့ၣ်, ဝဲပမ့ၢ်သံဘျီန့ၣ် ပဖိပလံၤသ့ၣ်တဖၣ်ကဲထီၣ်တၢ်ကီတၢ်ခဲ, ကဲ, အဝဲအံၤန့ၣ် လဲၤတုၤလၢဝ့ၢ်တကူၣ်န့ၣ် ပှၤကညီထံၣ်ဝဲဒၣ်ဝ့ၢ်တကူၣ်အဆိကတၢၢ်လီၤ. ပှၤကညီထံၣ်အဆိကတၢၢ်, အဃိဒီးဆဲးလီၤတခွဲဘိဘျးဆ့ပျိၤ, အဃိဒီး ဝ့ၢ်တကူၣ်န့ၣ် ဖုတကူၣ်, ဖုမီၢ်တီၤအိၣ်အလီၢ်န့ၣ် ရွှေမော်တော်, ရွှေမော်တော်, အဃိဒီး မိၢ်ပၢ်ဖံဖုတဲဒၣ် ဖိသ့ၣ်လံၤသ့ၣ်ဧၢ, ဖုတကူၣ်ဒီးဖုမီၢ်တီၤအဘၢၣ်စၢၤန့ၣ် အိၣ်တဂ့ၤ တၢ်သွံၣ်ကယွၤထီကျိကလီၤထွံ, အဝဲအံၤ ဖုတကူၣ်, အမ့ၢ်ဝဲဒၣ် ရွှေတိဂုံ, ရွှေတိဂုံ, ဖုမီၢ်တီၤန့ၣ် ရွှေမော်တော်, ပယီၤကိးကဒါက့ၤ, ကဲအဂၤတခါ, အဂၤတခါန့ၣ် တၢ်လီၢ်ဖဲန့ၣ်န့ၣ် ပှၤကညီဖိလံၤရၢန့ၣ် ဖဲးအီၣ်ခုဖဲးအီၣ်သံၣ်, ကျီအီၣ်ခုသူၣ်အီၣ်တၢ်, ဖျးအီၣ်တၢ် ဒီး တောင်ဥက္ကလာပ, သုနၢ်ဟူဧါ, တောင်ဥက္ကလာပ, မြောက်ဥက္ကလာပ, တောင်ဥက္ကလာ, မြောက်ဥက္ကလာ, တၢ်လၢ တောင်ဥက္ကလာပ အခီပညီ, အခီပညီဒ်လဲၣ်, တောင်ဥက္ကလာပ, ဥက္ကလာပ, မြောက်ဥက္ကလာပ, အနီၢ်နီၢ်တမ့ၢ်ဒ်န့ၣ်, တၢ်လီၢ်ဖဲန့ၣ်န့ၣ် ပှၤတီၢ်ကျးလီၤ. ပှၤတီၢ်ကျးလီၤ. တၢ်လၢကျးန့ၣ် ဒ်သိးတကီပီၢ်စၢ်မံၤလီၤ. ပှၤဆ့ၣ်နီၤပှၤကျီခုၣ်အနီၣ် ကျးကျး, အဝဲအံၤပှၤတီၢ်ကျးလီၤ. အဃိန့ၣ် အဝဲအံၤပှၤတီၢ်ကျးလီၤ, ပှၤပိာ်ကျးလီၤ. ဘၣ်ဆၣ်လၢခံအီၤကဲထီၣ်လၢ ပှၤတီၢ်ကျးလီၤန့ၣ် ကဲထီၣ်လၢ တောင်ဥက္ကလာ, တောင်ဥက္ကလာပ. အဃိန့ၣ် တၢ်ရဲအံၤန့ၣ် ထွံၣ်အီၣ်ဘၢထီၣ်အခီၣ်လီၤ. ယံာ်ယံာ် ပကလီၤဘျၢ ပကလီၤမၢ်. ကဲ, အဝဲန့ၣ်န့ၣ် ဖုတကူၣ်ဖုမီၤတီၢ်န့ၣ် အဒီပုၢ်ဝဲၢ်အကျါန့ၣ် အပိာ်မုၣ်အိၣ်တဂၤလၢအမ့ၢ်ဒၣ်မိၢ်ကျါဒိၣ်, မိၢ်ကျါဒိၣ်န့ၣ်အိၣ်တဂၤ, အပိာ်မုၣ်အိၣ်တဂၤ. အဃိဒီးတၢ်လီၢ်ဝဲန့ၣ် အဝဲကျီအီၣ်ခုဖဲအီၣ်သံးအိၣ်တၢ်လီၢ်ဖဲန့ၣ် အလီၤဒီး ပှၤကိးလၢမိၢ်ကျါဒိၣ်အိၣ်တၢ်လီၤ. နကလဲၤဖဲလဲၣ်, ယကလဲၤလၢမိၢ်ကျါဒိၣ်အိၣ်တၢ်လီၤ. မိၢ်ကျါဒိၣ်အဟံၣ် အသဝီ, သဝီလၢမိၢ်ကျါဒိၣ်အိၣ်လီၤ. ဘၣ်ဆၣ်နာ်က့ အခဲအံၤကဲထီၣ်တၢ်မနုၤလဲၣ်, မင်္ဂလာဒုံ, ကဲထီၣ်လၢမင်္ဂလာဒုံ, မိၢ်ကျါဒိၣ်န့ၣ် ကဲထီၣ်လၢမင်္ဂလာဒုံ. အဃိဒီးတၢ်သ့ၣ်တဖၣ်အံၤ ပဘၣ်ဃုသ့ၣ်ညါက့ၤ, ပဘၣ်ဃုသ့ၣ်ညါက့ၤ ပထူပထံး ပမ့ၢ်တဃုသ့ၣ်ညါပလီၤမၢ်, လီၤမၢ်. အဃိဒီး မုၢ်မဆါတနံၤအံၤ ပထူပထံးမ့ၢ်လီၤမၢ်န့ၣ်, ပထူပထံးမ့ၢ်လီၤမၢ်န့ၣ်, ကဲ ပကဖး ပကရူၢ်ဘၣ်က့ၤကဒီး ထးပူၤ 427, ပှၤကူၣ်သ့ဃုက့ၤအထံး ပှၤကူၣ်သ့ဃုက့ၤအထံး, ပှၤဒိၣ် တၢ်အဲၣ် ထူထံအိၣ်မူ, နတလီၤဘျၢ, လူၤဃုက့ၤ ဒီဇာတ်လမ်းလေး မပြီးဆုံးခင် နေဝင်ထဲ, ယဘၣ်ယိၣ်ထဲမုၢ်ကလီၤနုာ်လီၤ. ယမုၢ်မ့ၢ်လီၤနုာ်န့ၣ် ပှၤတဲတအိၣ်ဘၣ်. အဃိဒီး ယဘၣ်ယိၣ်ထဲယမုၢ်ကလီၤနုာ် ကဲကဲလီၤဒီး ပှၤတဲမ့ၢ်တအိၣ်အီၤ တၢ်ရဲကလီၤမၢ်ဘၣ်ဖုး. အဃိဒီး ယအဲၣ်ဒိးလၢ တချုးပမုၢ်လီၤနုာ်ဒံး ပအဲၣ်ဒိးမၤဖျါထီၣ်က့ၤ ပထူပထံးသ့ၣ်တဖၣ်, ပလီၤစၢၤလီၤသွဲၣ်ဒ်သိး ဝဲပလီၤစၢၤလီၤသွဲၣ်န့ၣ် အခဲအံၤ ယတတခွါလီၤ, တတခွါဘၣ်ယဃုက့ၤ အိၣ်တ့ၢ်ဒံး, ယတသ့ၣ်ညါက့ၤအိၣ်တ့ၢ်အိၣ်ပီဒံး. မ့မ့ၢ်ခံတခွါ သၢတခွါ လွံၢ်တခွါဘျီဒုးဟါမၢ်လၢ နသ့ၣ်ညါက့ၤမးတသ့လၢၤ. တတခွါလီၤ ယပၢ်အပုၢ်ဒ့မုၣ် အခဲအံၤအိၣ်တ့ၢ်လၢကၠိဒဲး ဒီးအါဘိၣ်န့ၣ် အဝဲသံလံ, အိၣ်တ့ၢ်အဖိအိၣ်တ့ၢ်ယဲၢ်ဂၤဃုဂၤ, ယတသ့ၣ်ညါနီၢ်ကိးဂၤလဲၣ်လၢၤဘၣ်. ယဖိဒိၣ်စၢ်လံၤလၢယတသ့ၣ်ညါလၢၤ. အဝဲအံၤအီၤန့ၣ် ယပၢ်အဒီပုၢ်ဝဲၢ်အယဲၢ်လီၤ. အဃိဒီး ပမ့ၢ်တလူၤဃုက့ၤဒံးဘျီဒီး ယံာ်ထီၣ်ယံာ်ထီၣ်ဘျီဒီး ကလီၤမၢ်. အဃိကဲ 3 နၣ်ရံၣ်ဒုး ဘၣ်လံ. အဃိဒီးကဲ သုအဲၣ်ဒိးသ့ၣ်ညါအါထီၣ်တၢ်, သုအဲၣ်ဒိးမၤပှဲၤ, သုအဲၣ်ဒိး အခီပညီန့ၣ် ဖျ့ပှဲၤစၢၤယၤ ကအိၣ်ဧါ, သုအဲၣ်ဒိးသံကွၢ်တၢ် အၤမ့ၣ်. အဝဲအံၤန့ၣ်တဲဒၣ်နီၤ ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ် ဒီးပာ်စီဆှံအီၤလီၤ. ဒီးအဂ့ၢ်ဒ်အိၣ်ဝဲလၢမုၢ်တနံၤန့ၣ် လၢကယဲၢ်အတၢ်မၤလၢအတ့လီၤဝဲလီၤ. ဒီးဖဲအံၤန့ၣ် လံာ် 1 မိၤၡ့ အဆၢဒိၣ် 2 အဆၢဖိ 5, ဒီးကယဲၢ်တၢ်မဲတၢ်မါလၢပှၢ်လၢ်ကျါလၢအတချုးအိၣ်ဒံးဘၣ်လၢဟီၣ်ခိၣ်ပူၤ, ဒီးကယဲၢ်ဘုအိၣ်ဃုအိၣ်လၢပျီပူၤလၢတချုးမဲထီၣ်ဒံးဘၣ်. အဂ့ၢ်ဒ်အံၤ, ကစၢ်ယွၤတဒုးအဲၣ်ဆူၣ်ဒံးဘၣ်တၢ်လၢဟီၣ်ခိၣ်ချၢဘၣ်, ဒီးပှၤကညီလၢအကမၤဟီၣ်ခိၣ်တအိၣ်ဘၣ်နီတဂၤဘၣ်. ပှၤကညီတအိၣ်ဒံးနီတဂၤဒံး. ကစၢ်ယွၤတ့လီၤဝဲဒၣ်မူ, ကစၢ်ယွၤတ့လီၤဝဲဒၣ်နီၢ်အံၤအုဒီးစီၤအၤဒၣ်, ဒီးဟ့ၣ်ဝဲဒၣ်အဖိမုၣ်ဖိခွါသ့ၣ်တဖၣ်. အဃိဒီး မ့မ့ၢ်ဖဲအံၤ အဆၢဒိၣ် 2 အဆၢဖိ 5 န့ၣ်, ပှၤကညီ ပှၤလၢအကမၤဟီၣ်ခိၣ်န့ၣ် တအိၣ်နီတဂၤဒံးဘၣ်. ကစၢ်ယွၤတ့လီၤတၢ် 7 သီ ပာ်စီဆှံအဝံၤန့ၣ် မူခိၣ်တဒုးစူၢ်ဒံးဘၣ်အဃိန့ၣ် ပှၤမၤဟီၣ်ခိၣ်တအိၣ်ဘၣ်, ပှၤကညီတအိၣ်ဘၣ်. ဝံၤမးဒီးပှၤကညီ, ကစၢ်ယွၤတ့လီၤဝဲဒၣ်ပှၤကညီလီၤ. တ့လီၤဝဲပှၤကညီ ဒ်အဂီၢ်ဒၣ်ဝဲအသိး. ကဲ, ပကကွၢ်က့ၤလၢဖဲအံၤ, ပကကွၢ်က့ၤလၢဖဲလဲၣ်ဆိုတော့ ကဲ, စီၤကၤယံၤဒီးစီၤအ့ဘ့လးခံဂၤလီၤနီၤ. ခံဂၤဘျီဒီးလဲၤထီၣ်ပှၢ်ဝဲဒၣ်လၢ, လဲၤထီၣ်ပှၢ်ဝဲ. ကဲ, ပကကွၢ် စီၤအၤဒၣ် အန့ၣ် လံာ် 1 မိၤၡ့ အဆၢဒိၣ် 5 အဆၢဖိ 3 န့ၣ် ပဖးစၢၤဘၣ်. ဒီးစီၤအၤဒၣ်အမုၢ်နံၤမုၢ်သီလၢ ဒီး အဝဲအသးအိၣ်ပှဲၤကယၤမး အဖိအိၣ်ဒ်လဲၣ်, 800. ကဲသရၣ်သးဒ်အိၣ် 50 ဒီးပှဲၤန့ၣ်, 55 နံၣ် နုာ်လီၤခဲအံၤလီၤ. 54 နံၣ် 55 နံၣ် နုာ်လီၤခဲအံၤ, အဖိအိၣ်အဂၤ 10, မ်အမါဖၠါသးယီၤ အခဲအံၤအဝဲအဖိမ့ၢ်ထီၣ်ပှၢ်န့ၣ် အလံၤအိၣ်လံ, ယၤမးယလံၤအိၣ်ခံဂၤလံ. ကဲအဃိနီၤ, အလံၤဝဲန့ၣ် အါထီၣ်တဆီဝံၤတဆီဘျီဒီး အဖိန့ၣ် ဖဲန့ၣ်စိၤဆၢကတီၢ်န့ၣ် အဝဲသ့ၣ်ဒီပုၢ်ဝဲၢ်အဲၣ်လီၤက့ၤအသးလီၤ. သုတူၢ်လိာ်သ့တသ့တဲ, အဝဲသ့ၣ်ဒီပုၢ်ဝဲၢ်အဲၣ်လိာ်က့ၤအသးလီၤ. အဲၣ်လိာ်က့ၤအသးအဃိဒီး အါထီၣ်ဝဲတဆီတဆီ. ဘၣ်ဆၣ်သနာ်က့န့ၣ် အန့ၣ် လံာ်ယိၤဟၣ်အကတၢၢ်ဖဲန့ၣ်တဲဒၣ်မနုၤလဲၣ်, တၢ်မ့ၢ်ကွဲးခဲလၢာ်န့ၣ် ဟီၣ်ခိၣ်တတြီၢ်ဘၣ်. တၢ်မ့ၢ်ကွဲးခဲလၢာ်န့ၣ်, ပှၤမ့ၢ်ကွဲးယဂ့ၢ်ခဲလၢာ်န့ၣ် ကစၢ်ခရံာ်တဲဒၣ် ဟီၣ်ခိၣ်ဒၣ်လဲာ်တတြီၢ်ဘၣ်. အဃိဒီး အဖဲအံၤန့ၣ် နမ့ၢ်ဒွးက့ၤ စီၤအၤဒၣ်န့ၣ် အိၣ် 800 နီၤမး အဖိထးအိၣ်ဒံး. ဘၣ်ဆၣ်သနာ်က့န့ၣ် ပှၤတကွဲးအမံၤခဲလၢာ်ဘၣ်, ပှၤတကွဲးအမုၣ်အခွါခဲလၢာ်ဘၣ်. ပှၤကွဲးဝဲဒၣ်ခံဂၤလီၤ, စီၤကၤယံၤဒီးစီၤအ့ဘ့လးခံဂၤလီၤ. ဘၣ်မနုၤပှၤဘၣ်ကွဲးလဲၣ်. ကဲ, ယဲယဒီပုၢ်ဝဲၢ်အိၣ်ပှဲၤဧါ. ယဒီပုၢ်ဝဲၢ်ပှဲၤဧါ, သုသ့ၣ်ညါ, သုတသ့ၣ်ညါ, ဘၣ်မနုၤသုတသ့ၣ်ညါ. ယဒီပုၢ်ဝဲၢ်န့ၣ် အဂၤ 10 အိၣ်တ့ၢ်လီၤသၢဂၤလီၤ. သံနွံဂၤ, အိၣ်တ့ၢ်သၢဂၤ, အိၣ်သၢဂၤန့ၣ် လၢယဖီခိၣ်တဂၤ, ယဝဲၢ်တဂၤန့ၣ် ယကါန့ၣ်သံတဂၤ, ယၤဒီးယပုၢ်ဒ့မုၣ်အကါန့ၣ်သံတဂၤ, ပအိၣ်န့ၣ် အိၣ်တ့ၢ်စံၣ်စိၤဒံး. ဘၣ်မနုၤလၢယဝဲၢ်ဒီးယပုၢ်ဒ့မုၣ်န့ၣ် သုတသ့ၣ်ညါလဲၣ်. တမၤယွၤအတၢ်မၤအဃိ, တဟးအဃိ, ယၤဘၣ်မနုၤပှၤသ့ၣ်ညါယၤလဲၣ်. ယမၤယွၤအတၢ်မၤအဃိ. အဃိဒီး စီၤကၤယံၤစီၤအ့ဘ့လးန့ၣ် မ့ၢ်ဘၣ်ထွဲဒီးကစၢ်ယွၤ, ဘၣ်ထွဲဒီးကစၢ်ယွၤအဃိန့ၣ် ပှၤကွဲးဒၣ်စီၤကၤယံၤစီၤအ့ဘ့လးခံဂၤလီၤ. အဒီပုၢ်ဝဲၢ်အဂၤဒီးပှၤတကွဲးဘၣ်. ဘၣ်ဆၣ်သနာ်က့ စီၤကၤယံၤမၤသံစီၤအ့ဘ့လးဝံၤအလီၢ်ခံမးဒီး ကွဲးဝဲဒၣ် လၢကစၢ်ယွၤဟ့ၣ်လီၤဝဲဒၣ် အဖိခွါစီၤၡ့သး အဝဲကွဲးဖဲန့ၣ်တခါ, မ့မ့ၢ်အဂၤန့ၣ် အဖိမုၣ်ဒီးအဖိခွါ, အဝဲအိၣ်ထီၣ်အဖိမုၣ်ဒီးအဖိခွါ, ကစၢ်ယွၤ, အဝဲ စီၤအၤဒၣ်အမုၢ်နံၤခဲလၢာ်မ့ၢ်အနံၤ 900, စီၤအၤဒၣ်အမုၢ်နံၤမုၢ်သီ လၢအထီၣ်ဖိစီၤၡ့သးလီၢ်ခံန့ၣ် မ့ၢ်အနံၣ် 800 လီၤ. ဒီးထီၣ်ဖိအဖိမုၣ်ဒီးအဖိခွါလီၤ. န့ၣ် တၢ် 800 ဖဲန့ၣ်ဘျီဒီး အလံၤအလိၤ အလၤအလဲၤ တဆီတဆီတဆီန့ၣ် ပတဲတဘၣ်လၢၤ. အဃိန့ၣ် ကအိၣ်အါထဲလဲၣ်အံၤန့ၣ် ကဲ ပကတဲအလံၤ တၢ်လၢပှၤကညီန့ၣ် လံၤန့ၣ် အခီပညီတၢ် ဟးလံာ်ဝဲလၢအကိာ်, အဖိန့ၣ်အဲၣ်ဝဲတုၤဒၣ်လဲာ်လၢအလါတၢ်မုာ်အီၣ်ကမၢၢ်လံာ်လၢအကိာ်. အဝဲ အန့ၣ်အဖိ, အဖိန့ၣ် ဖီၣ်ဃုာ်ဃာ်ဝဲမး, အဲၣ်ဝဲဖီၣ်ဃုာ်ဃာ်ဝဲ, အဲၣ်ဝဲအဲၣ်ကနီၣ်ဝဲ, အလံၤဘျီဒီး အဲၣ်ဝဲဒိၣ်န့ၢ်ဒံးအဖိဒံး, ဘျီဟးလံာ်ဝဲထီဃာ်လၢ လံာ်အလိၤ, အလိၤဘျီဒီး အဝဲတပာ်လီၤဝဲလၢၤ, စိာ်ထီဃာ်လီၤ. ဝံၤဘျီ အလံၤ အလိၤ, အလိၤဝံၤဘျီအလၤ, အလၤဘျီန့ၣ် တဲဒၣ်အမဲာ်ကဒုလံ, ဘျီထံၣ်ဝဲကဒုကလၤ, ထံၣ်ဝဲကွၢ်လီၤဖျါကဒုကလၤ, အဝဲန့ၣ် ပှၤကညီတၢ်စံၣ်စိၤတဲစိၤ နဘၣ်ဃုသ့ၣ်ညါအီၤ, နတဃုသ့ၣ်ညါ လၢပှၤတနီၤတဲဒၣ် အလၤဝံၤမးအလိၤ, အနီၢ်အလိၤဝံၤမးအလၤ, ဒ်န့ၣ်မးနီၤ. တုၤလၢအလဲၤဘျီလီၤတဲာ် လဲၤ အဝဲတချုးန့ၣ်လၢၤဘၣ်, လဲၤဆူတၢ်သွၣ်ခိၣ်လံ. ကဲ အန့ၣ်နၢ်ပၢၢ်မးနီၤ, လၢအန့ၣ်စီၤကၤယံၤ စီၤအ့ဘ့လးနီၤ, အဝဲဘၣ်ထွဲဒီးကစၢ်ယွၤခံဂၤလီၤ. အဃိန့ၣ် ပှၤကွဲးဒၣ်အဝဲခံဂၤအဂ့ၢ်လီၤ. ဘၣ်ဆၣ် နီၢ်အံၤအုစီၤအၤဒၣ်န့ၣ် အဖိအိၣ်ဝဲဒၣ်အဂၤ နတဲတသ့ဘၣ်, အဂၤတစှၤဘၣ်. ဘၣ်လံာ်စီဆှံပာ်ဖျါထီၣ်လၢ မ်သုသၣ်ထီၣ်အါထီၣ်ဖဲန့ၣ်ဘျီန့ၣ် ကစၢ်ယွၤဆိၣ်ဂ့ၤအီၤ, ဒီးအဝဲအါထီၣ်ဝဲ, ဒီးတုၤအိၣ်လၢ 800, 800 ဝဲအဖိအိၣ်ဒ်သိးဒီး အမါန့ၣ်အဃုတတုာ်ဘၣ်, အမါန့ၣ်အိၣ် 800 လီၤ. တၢ်မ့ၢ်ကွၢ်ကွၢ်တစဲးလီၤ, ကစၢ်ယွၤတ့လီၤတၢ်ဖဲန့ၣ် ဒီးအမါန့ၣ်အဃုတတုာ်ဘၣ်, အဝဲဒီးအသးအိၣ် 800 လံ, ဒီးအဖိန့ၣ်အါဝဲ, အဃိဒီး အဝဲအဖိဒၣ်န့ၣ် ထီၣ်ပှၤတဆီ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  အဲၣ်လီၤဒၣ်အသးလီၤ. တမ့ၢ်လၢကစၢ်ယွၤတ့လီၤတၢ်ခံဘျီဘၣ်, တမ့ၢ်လၢ အန့ၣ် စီၤကၤယံၤလဲၤအဲၣ်ဒၣ်ပှၤတခီဘီမုၢ်လၢ ပှၤကညီအိၣ်ပာ်စၢၤဘၣ်, မ့မ့ၢ်ပှၤကညီတအိၣ်ဘၣ်, ကစၢ်ယွၤတ့လီၤတၢ်တဘျီလီၤ. ကစၢ်ယွၤတ့လီၤတၢ်တဘျီလီၤ, ဒီးဝံၤလီၤန့ၣ် ပှၤကညီန့ၣ် ထီၣ်ပှၤအံၤဒၣ်အဒီပုၢ်ဝဲၢ်လီၤ. အဝဲခဲကဲဘျီ ပှၤတနီၤနီၤဒ်မ့ၢ်ဘၣ် တၢ်ကဒၣ် အခီပညီန့ၣ် ယိာ်မးနီၤ, အခီပညီယိာ်ဘျီနတနၢ်ပၢၢ်, ယဲန့ၣ် ပှၤတခီဘီမုၢ်န့ၣ် အဝဲ အခီပညီန့ၣ် ဒ်သိးမုၢ်ကၢၤနီၤ ယွၤအဖိခွါထံၣ်ဝဲလၢပှၤကညီအဖိမုၣ်, ဒ်န့ၣ် အဝဲပှၤလၢတစူၢ်က့ၤနာ်က့ၤယွၤန့ၣ် အဝဲကိးဝဲပှၤတခီဘီမုၢ် အခီပညီ ပှၤလၢအစူၢ်က့ၤနာ်က့ၤ ဖဲန့ၣ်အခါန့ၣ် တမ့ၢ်ဒ်အန့ၣ် တၢ်ကူတရံးအစိၤအီၤတတုၤဒ်ဒံး, ဒီးတၢ်ဒိးဘျၢအီၤတမ့ၢ်ဒ်ဒံး, ဖဲန့ၣ်ပှၤဘၣ်စူၢ်က့ၤနာ်က့ၤလီၤ. ကစၢ်ယွၤအီပှၤတထံၣ်စိၤလီၤ. နတထံၣ်ဘျီဒီး နမၤမၤတၢ် နသးပ့ၤနီၣ်လီၤန့ၣ် ဘျီအိၣ်မ့ၢ်ကစၢ်ယွၤတအိၣ်ဘျီတသ့ၣ်ညါ, အဘျီထံၣ်တၢ်လီၤဆီဒီးဘါ, ထံၣ်အဘျီတၢ်ဘူၣ်တၢ်ဘါဒီး ရှုပ်ရှဲခါဘျီ အတၢ်စူၢ်တၢ်နာ်ကမၣ်, အဘျီတၢ်သ့ၣ်ညါက့ၤယွၤတအိၣ်လၢၤဘၣ်. လၢတၢ်သ့ၣ်ညါက့ၤယွၤတအိၣ်အဃိဒီး တုၤလၢ စီၤနိအၤအစိၤန့ၣ် ထံဘၣ်လုၢ်ဘၢကွံာ်တၢ်, အကစၢ်ယွၤဘၣ်သ့စီကွံာ်လၢထံ ဒီးဖဲန့ၣ်ပမ့ၢ်ကွၢ်က့ၤအီၤအိၣ်ဒံးဧါ, စီၤၡံၣ်, စီၤဃၣ်, စီၤယ့ၤဖ့သး သၢဂၤလီၤ, ဒီပုၢ်ဝဲၢ်သၢဂၤ. အဝဲသ့ၣ်နာ်က့ ဖဲန့ၣ်ဧါ ပှၤတအိၣ်တ့ၢ်နီတဂၤလၢၤဘၣ်, ဒီးအဝဲသ့ၣ်အဒီပုၢ်ဝဲၢ်အဖိသ့ၣ်တဖၣ်န့ၣ် က့ၤထီၣ်ပှၤဒီးက့ၤအဲၣ်လိာ်ဒၣ်အသးလီၤ. ဒ်န့ၣ် ပှၤတကွၢ်ဘီဖုးဒီးပှၤအံၤတဂၤ, ခီပညီ ပှၤအံၤတဃာ်ဖိန့ၣ် ဒ်သိးသိးလီၤန့ၣ်နီၤ, ဒ်သိးသိးစံးတၢ်န့ၣ် အခီပညီန့ၣ် ပှၤလၢအတစူၢ်တနာ်တၢ်, ပှၤလၢတစူၢ်တနာ်တၢ်န့ၣ် ပကီတနီၤနီၤ ပှၤကီလီၤတဒၢသး, တနီၤနီၤန့ၣ် တၢ်တမံၤတမံၤ ပှၤကိးကဒါက့ၤအီၤနီၤ, ပှၤကိးကဒါက့ၤအမံၤအသီတမျိုး, ဒ်န့ၣ်စ့ၢ်အိၣ်အီၤလီၤ. ပှၤအံၤတဃာ်ဖိ, ပှၤတခီဘီမုၢ်ဖိ, ပှၤလၢတစူၢ်တနာ်တၢ်န့ၣ်လီၤ. ဒီးမ့ၢ်ကမ့ၢ်လၢလံာ်စီဆှံ န့ၣ် 1 မိၤၡ့ဆၢဒိၣ် 6 ဖဲန့ၣ်အီၤန့ၣ် ပှၤကညီအဖိ, ယွၤအဖိအီၤန့ၣ် ထံၣ်ပှၤကညီအဖိမုၣ် မ့ၢ်အဂ့ၤလီၤ လဲၤထီၣ်ပှၤ ဒ်အသးအိၣ်အသိး, အဝဲတုၤမ့ၢ်အထီၣ်ပှၤဝဲပှၤကညီအဖိမုၣ်စ့ၢ်ဒီး အဝဲဒ်စူၢ်နာ်ယွၤကစီဒီး, ဘၣ်ဆၣ်ထီၣ်ပှၤလၢပှၤကညီအဖိမုၣ်, ပှၤကညီအဖိမုၣ်အီၤတသ့ၣ်ညါမၤယွၤန့ၣ် တသ့ၣ်ညါယွၤအဃိဒီး ပှၤကညီအဖိလီၤန့ၣ် တၢ်စူၢ်တၢ်နာ်တအိၣ်ဘျီဒီး ယွၤအဖိအီၤထီၣ်ပှၤလီၤဒီး ယံာ်န့ၣ် ကျွဲကူယံာ်ပာ် တဘီဃီဒီး ယံာ်ထီၣ်ယံာ်ထီၣ် အဝဲန့ၣ်တသ့ၣ်ညါက့ၤယွၤလီၤ. ဒ်န့ၣ် အခီပညီန့ၣ် ဒ်သိးပှၤတနီၤပှၤခရံာ်ဖိလီၤ ထီၣ်ပှၤလၢကလုာ်ဂၤ, ဘျီအိၣ်ကလုာ်ဂၤအကျါယံာ်ယံာ်အီၤတသ့ၣ်ညါအိၣ်ဘှံးနံၤလီၤ. ဘျီဖံးတၢ်မၤတၢ် ဘျီဒီးလူၤပာ်ထွဲဒ်န့ၣ် ယံာ်ထီၣ်ယံာ်ထီၣ်လီၤ တၢ်သ့ၣ်ညါထူသ့ၣ်ညါယွၤတအိၣ်လၢၤဘၣ်. ဒ်န့ၣ်စ့ၢ်ကီးနီၤ. ကဲ တစူၢ်တနာ်, ပှၤတခီဘီမုၢ်ဖိ ပှၤတစူၢ်တနာ်ဒီး လၢ အဝဲ ပှၤလၢအစူၢ်က့ၤနာ်က့ၤယွၤန့ၣ်မ့ၢ်ယွၤအဖိန့ၣ်နီၤ, ယွၤအဖိ, ဒီး ပှၤတခီဘီမုၢ်အီၤန့ၣ် မ့ၢ်ဒၣ်ပှၤတစူၢ်တနာ်, ပှၤလၢအတတူၢ်လိာ်ကစၢ်ခရံာ်ဘၣ်, ပှၤလၢအတတူၢ်လိာ်ကစၢ်ခရံာ်သ့ၣ်တဖၣ် လၢပတဲဒ်ဘျီ ပစှၤ နားလည်လား မနားလည်လား မပြောတော့ ကျွန်တော်လည်း က့ၤကွၢ်သးခဲမနၤက့ၤ အေးဆေးဆေးနီၤ. ကဲအဂၤအိၣ်ဒံးဧါ, တအိၣ်လၢၤဘၣ်နီၤ. ကဲမ့ၢ်တအိၣ်ဘါထုကဖၣ်နီၤ. ပပၢ်သးဘိယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. နကလုၢ်ကထါန့ၣ် ဒိၣ်ယိာ်ဒိၣ်နီၢ်မး, ဒီးပှၤကွဲးအခါန့ၣ် ဝဲပတအိၣ်ဖျဲၣ်ဒံးဘၣ်, ပတသ့ၣ်ညါ. အဃိဒီးနကလုၢ်ကထါမ့ၢ်တၢ်လၢအဒိၣ်ယိာ်အဃိဒီး ပဘၣ်ဃုက့ၤ, ဒီးပဘၣ်ဃုသ့ၣ်ညါက့ၤ, ပဘၣ်မၤလိက့ၤမ့ၢ်တၢ်ကီတၢ်ခဲဖးဒိၣ်. အဃိဒီး နမ့ၢ်တပျဲသးစီဆှံအိးထီၣ်ပသးအမဲာ်, နမ့ၢ်တဒုးသ့ၣ်ညါပှၤ, နမ့ၢ်တဒုးထံၣ်ပှၤ ဒီးပနၢ်တပၢၢ်. အဃိဒီးကစၢ်ဧၢ, ကတီၢ်ခဲအံၤ နကလုၢ်ကထါလၢဒိၣ်ယိာ်ဒိၣ်မး, အဃိပမၤလိအီၤ မ့ၢ်ဘၣ်ထဲလဲၣ်, လိၣ်ထဲလဲၣ်, ဒ်လဲၣ်အီၤဒုဒီး ပဆၢမုၢ်လၢ်လၢကစၢ်သးဘိ ကဟံးပစုနဲၣ်ပကျဲ, ကပျဲသးစီဆှံကတိၤတၢ်ဒီးပှၤ, ဒုးနၢ်ပၢၢ်ပှၤ, ဒီးဒ်ပမ့ၢ်ပှၤကညီတကလုာ်ဖိဝဲၢ်ကိ လၢအမ့ၢ်ယွၤအပှၤဃုထၢအံၤ, ဒ်သိးပကသ့ၣ်ညါက့ၤပထူပထံး, ဒီးပကသ့ၣ်ညါက့ၤ ကစၢ်လၢအတ့လီၤပှၤတဂၤလီၤတံၢ်လီၤဆဲး, ဒီးပကကဲထီၣ်ပှၤအုၣ်သး, ပှၤလၢမၤဘၣ်တၢ်သးခုကစီၣ် တၢ်ဖံးတၢ်မၤတဲဘၣ်ပှၤ လၢနထူနထံနဂ့ၤသ့ၣ်တဖၣ်ဒ်ယံာ်ဒ်အါကသ့ၣ်န့ၣ် မၤစၢၤပှၤတက့ၢ်. ကစၢ်ဧၢ, တနံၤညါအံၤ ပလီၤဘှံးလီၤဘှါ ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ ကစၢ်အဖိမုၣ်ဖိခွါ မၤလိတၢ်ခဲလၢာ်ပှဲၤဒီးတၢ်သးခုလီၤ. တအိၣ်ဒီးတၢ်မဲာ်မုာ်အုၣ်သပှီၤနီတဂၤဘၣ်. အိၣ်ဒီးတၢ်မဲာ်နံၤကမှံကိးဂၤဒဲးအဃိဒီး ပစံးဘျုးက့ၤနၤလီၤ. ဟ့ၣ်ဆူၣ်ထီၣ်က့ၤပသးအဂံၢ်ဘါလၢပှဲၤ, ဒီးဟ့ၣ်အါထီၣ်ပှၤ ကစၢ်ကလုၢ်ကထါအဒိၣ်ယိာ်အခီပညီသ့ၣ်တဖၣ် သူအါထီၣ်ပှၤလၢနပတၢ်သးခုကစီၣ်တၢ်ဖံးတၢ်မၤဒ်အံၤဒ်အါ, တမ့ၢ်လၢပမံၤအဃိပဃ့နၤ, ဃ့ခီဖျိလၢနဖိခွါသးဘိယ့ၣ်ၡူးခရံာ်တဂၤဃီအမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. ကဲ ပဟ့ၣ်လီၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစု.